ကဲလီၤဂီၤနံၤဟါနၤလီၤဂ့ၤ ပှၤဟဲဒိကနၣ်တၢ်ဖိကိးဒံနီၢ်ဒဲးနီၤ. အဃိန့ၣ် တၢ်တနံၤညါဒုး ပတနီၣ်လီၤကဒီးပသးဒီး KL Karen Ghost Story ကဒီးလံနီၤ. အဃိန့ၣ် တၢ်တနံၤညါန့ၣ်နီၤ ယကဟဲတဲန့ၢ်ကၠိဒၣ်သုဘၣ်ဃးဒၣ်လၢ ဖိၣ်ဃဲမုၣ်ဝါယၢ်ဒီးဂုၢ်ဖးဒိၣ်ခိၣ်သၣ်ယဲၢ်ဖျၢၣ်နီၤ. အဃိန့ၣ် နမ့ၢ်အမုာ်အတမုာ်ဒုး ခိးကနၣ်ကွၢ်သုနီၤ. တၢ်တဲတယုၢ်ဒုးဖးထီၣ်ဖိတစဲး မ့ၢ်အဖုၣ်အဒုးတသ့ၣ်ညါဘၣ်. ယဆိကမိၣ်ဒုးတနၣ်ရံၣ်မ့ၢ်တအိၣ်ဘၣ်ဒုး အမံးနံး 40 လၢန့ၣ်ကအိၣ်ဘၣ်သ့နီၤ. အဃိန့ၣ်နီၤ ပတမၤယံာ်မၤနီၢ်ပသးလၢၤဘၣ်နီၤ. ဒီးပှၤကညီလၢဟဲဒိကနၣ်ဝဲဒၣ်ယတၢ်လၢပျၢၤအသီမ့ၢ်အိၣ်, ဒီးလၢမ့ၢ်တ subscribe ဘၣ်ဒံးဝဲသ့ၣ်တဖၣ်န့ၣ်နီၤ အီဟ့ၣ်ဂံၢ်ဘါစၢၤလိာ်သးလၢ subscribe နီၤ. ဒီးတကးဒံးဘၣ်န့ၣ် ဖဲ subscribe ကပၤန့ၣ် အိၣ်ဝဲဒၣ်ဒီးဒၢလွဲဖိတဖျၢၣ်နီၤ. သုမ့ၢ်ဆီလီၤဖဲဒၢလွဲဖိတဖျၢၣ်န့ၣ်ဒီး လံာ်မဲာ်ဖျၢၣ်ကဖျါထီၣ်ဝဲဒၣ်သၢကျိၤ ဒီးမ့ၢ်ဖျါထီၣ်ဝဲဒၣ်လၢအီၤ, အမ့ၢ်ဖျါထီၣ်ဝဲဒၣ်မ့ၢ်သုဆီလီၤဝဲဒၣ်လၢအီၤန့ၣ် ကဲဝဲဒၣ် ယမ့ၢ်ပာ်လီၤဝဲဒၣ်တၢ်တဲတယုၢ်ဂ့ၤတယုၢ်န့ၣ် ကဲဝဲဒၣ်အဖျါထီၣ်ဝဲဒၣ်လၢသု YouTube channel မး. အဃိန့ၣ် အဲၣ်ဒိးဒုးသ့ၣ်ညါသ့လီၤနီၤ လၢပှၤတနီၤနီၤလၢတသ့ၣ်ညါဘၣ်မး. အဃိန့ၣ်ဒုး ပတမၤယံာ်မၤနီၢ်ပသးလၢၤဘၣ်နီၤ ပကလဲၤဝဲဒၣ်လၢ ဖိၣ်ဃဲမုၣ်ဝါယၢ်အဂ့ၢ်န့ၣ်လီၤနီၤ. တၢ်တဲဝဲဒၣ်နီၤ, အကဲဝဲဒၣ်ဖဲစီၤပၤဝ့ၢ်အိၣ်တဝ့ၢ်နီၤ, ကစီၤပၤဝ့ၢ်တဝ့ၢ်အဃၢၤန့ၣ်နီၤ အိၣ်ဝဲဒၣ်ဒီးဒူသဝီတဖျၢၣ်, ဒူသဝီတဖျၢၣ်န့ၣ်အပူၤန့ၣ် တၢ်တဲဝဲဒၣ် အိၣ်ဝဲဒၣ်ဒီး တၢ်တဲဝဲဒၣ်ပှၤဒီဖိပၢ်ခံဂၤအံၤနီၤ, ပှၤဒီဖိပၢ်ခံဂၤန့ၣ်ဒုး တၢ်တဲဒၣ်ဖါတံၢ်ဂၤန့ၣ် အဝဲအိၣ်ဝဲဒၣ်ဒီးဖိမုၣ်တဂၤနီၤ, ဖိမုၣ်တဂၤန့ၣ် ပှၤဒူဖိမုၣ်ဒုးလီၤအဲၣ်မးနီၤ, ဒီးဖိမုၣ်တဂၤန့ၣ် တၢ်ကိးဝဲဒၣ်မံၤလၢ ဖိၣ်ဃဲမုၣ်ဝါယၢ်နီၤ, ခီဖျိလၢအဝဲဒၣ်န့ၣ် အမိၢ်သံသဒၣ်လၢနီၢ်ဆံးခါလံ. ဖဲမ့ၢ်အပၢ်န့ၣ် အိၣ်ဝဲဒၣ်နီၤ, အိၣ်ဝဲဒၣ်တနံၤနံၤတသီသီ တနံၤတသီသီနီၤ. ဖဲန့ၣ်ခါဒုး တၢ်တဲဒၣ်ဖိၣ်ဃဲမုၣ်ဝါယၢ်အီၤဒုး နီၢ်ဆံးဒ်န့ၣ်ဧါ, ကဖီယံၤအပၢ်တၢ်သ့ၣ်ဖီတသ့ဘၣ်နီၤ. ပှၤဖဲန့ၣ်ဝံၤဒီး အပၢ်ဒုးလဲၤလၢခုးတခီခီ ဟဲက့ၤဝံၤဒုးဘၣ်ဖံးဘၣ်မၤတၢ်နီၤ, အိၣ်ဘှံးအိၣ်သါတချုးလၢၤဘၣ်နီၤ. ဟဲက့ၤလၢဟံၣ်ဒီးဘၣ်ဖီယံၤဖိမုၣ်တၢ်ဒ်, ဒီးဘၣ်ဒ့ၣ်ထံဒ့ၣ်နိ ပှၤမၤစၢၤတအိၣ်လၢၤဘၣ်နီၤ, စးထီၣ်ဖဲအမါသံဝံၤဒုးပှၤ အပၢ်န့ၣ်ဒိးဒၣ် အိၣ်တၢ်အံၤဒုး ပှၤမၤတပ့ၢ်မၤတပီၢ်လၢၤမး တၢ်အံၤဘၣ်ဃုဒီးမါသီတဂၤသ့နီၤ. ဖဲမ့ၢ်အဝဲတဲဝဲဒၣ်အဖိမုၣ်ဖိၣ်ဃဲမုၣ်ဝါယၢ်န့ၣ် မ့မ့ၢ်လၢအဖိမုၣ်န့ၣ်တဲဝဲဒၣ် အပၢ်ဧၢ, တလိၣ်ဘၣ်ဃုဝဲဒၣ်မိၢ်လၢသီဘၣ်, ဖဲလၢမိၢ်မိၢ်တချုးသံတခါန့ၣ် မိၢ်မိၢ်မၢလီၤပှၤလီၤနီၤ. ဖဲန့ၣ်ဝံၤဒီးအပၢ်တဲဒၣ် မိၢ်မၢလီၤဒုးမိၢ်မၢလီၤနီၤ, ပှၤပၢ်ဝဲဒုးပၢ်မၤတပှဲၤလၢၤဘၣ်နီၤ. ပၢ်လဲၤလၢခုးဒီးလီၤဘှံးလီၤတီၤဒီး ပၢ်ဘၣ်ဟဲက့ၤဖံးမၤတၢ်လၢဟံၣ်ဃီယဲန့ၣ် ပှၤပၢ်လီၤဘှံးရၤမး. ဖဲမ့ၢ်ဖိၣ်ဃဲမုၣ်ဝါယၢ်န့ၣ် ကွၢ်ဒၣ်အပၢ်န့ၣ်မ့ၢ် ဖဲန့ၣ်ဝံၤဒီး အဝဲတဲဝဲဒၣ်ပၢ်ဒီး ပၢ်ဧၢ, နမ့ၢ်ဃုနမါလၢသီဒီး ဃုကီးပှၤကညီလၢဂ့ၤဂ့ၤဝါဝါလၢအဲၣ်ကီကွံသးအံၤ. ဖဲန့ၣ်ဝံၤဒီး အပၢ်တဲယၤ ယဖိမုၣ်လိၣ်ကိၢ်လိၣ်ဂီၤဘၣ်. ဒီးတၢ်တဲဒၣ်ဖဲတဘူးတံၢ်ဒီး ဖိၣ်ဃဲမုၣ်ဝါယၢ်အဟံၣ်ကပၤန့ၣ် တၢ်တဲဒၣ်အိၣ်ဝဲဒၣ်ဒီး မုၣ်ကမဲတဂၤအံၤနီၤ, မုၣ်ကမဲတဂၤန့ၣ် အဝဲအိၣ်ဝဲဒၣ်ဒီးဖိမုၣ်တဂၤအံၤနီၤ, တၢ်တဲဒၣ်. ဖဲန့ၣ်ဝံၤဒီး အဝဲဒၣ်ဟဲကးဘူးဝဲဒၣ်ဒီး ဖိၣ်ဃဲမုၣ်ဝါယၢ်အပၢ်န့ၣ် ဃဲဃဲတဃဲဃဲကိးမုၢ်ဟါဒဲး. အဝဲ ဖိၣ်ဃဲမုၣ်ဝါယၢ်အပၢ်န့ၣ် လဲၤလၢခုးလဲၤလၢသံၣ်မ့ၢ်ဟဲက့ၤန့ၣ်ဘၣ်လီၤ. တၢ်တဲဒၣ်မုၣ်ကမဲန့ၣ် လဲၤဃီၤလၢအဝဲဒၣ် ဖိၣ်ဃဲမုၣ်ဝါယၢ်အဟံၣ်ဝံၤဒီး ပှၤနီၤ လဲၤမၤခုမၤဒဲသး လဲၤဖီက့ၤဝဲဒၣ်နီၤ. ယံာ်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 ဝံၤဒီး ပှၤဖိၣ်ဃဲမုၣ်ဝါယၢ်အပၢ်သ့ၣ်န့ၣ် သူၣ်အိၣ်သးအိၣ်ဝဲဒၣ်မုၣ်ကမဲန့ၣ်လီၤနီၤ. ဖဲဝံၤဒီးမုၣ်ကမဲန့ၣ်တဲဒၣ်အံၤ ကၠီဧၢနီၤ, နမ့ၢ်အဲၣ်သးန့ၣ် ဘၣ်နီတမံၤဧါ, နဖိမုၣ်ဝါယၢ်န့ၣ် အိၣ်တဂၤလီၤ သးကကွၢ်ထွဲနၤကကနၤနၤလီၤ. ဖဲန့ၣ်ဝံၤဒီး အဝဲတဲဝဲဒၣ်ယဲန့ၣ်, ဖဲန့ၣ်ဝံၤဒီး မ့မ့ၢ်လၢဖိၣ်ဃဲမုၣ်ဝါယၢ်အပၢ်သ့ၣ်န့ၣ် နာ်အီၤဝဲဒၣ်, နာ်အီၤဝဲဒၣ်ဝံၤဒီး ဖဲန့ၣ်ဝံၤဒီး တၢ်တဲဒၣ်နီၤ ဖိၣ်ဃဲမုၣ်ဝါယၢ်န့ၣ် စးဖဲန့ၣ်ဝံၤဒီးပှၤနီၤ, အဝဲဒၣ်အပၢ်န့ၣ်န့ၢ်ဘၣ်ဒၣ်ဒီးမုၣ်ကမဲန့ၣ်လံနီၤ, မုၣ်ကမဲန့ၣ်အိၣ်ဒီးဖိမုၣ်တဂၤ, ပှၤဖိမုၣ်န့ၣ်ဒုးဆဲးချ့သံယၤ တၢ်တဲဝဲဒၣ် မလဲကၠူၣ်မလဲကဲမၤနၢၤဝဲဒၣ်ဖိၣ်ဃဲမုၣ်ဝါယၢ်ရၤမးနီၤ, ဘၣ်ဆၣ်သနာ်က့ဖိၣ်ဃဲမုၣ်ဝါယၢ်န့ၣ်နီၤ မ့ၢ်ကဒီးပှၤကညီပိာ်မုၣ်တဂၤလၢ ဆီၣ်လီၤသူၣ်ဆီၣ်လီၤသးကဲယလီၤ တၢ်တဲဝဲဒၣ်. အဃိန့ၣ် ပှၤမ့ၢ်တဲအၢတဲသီ ပှၤမ့ၢ်မၤနးမၤဖှီၣ်ထဲလဲၣ်ထဲလဲၣ်ထဲလဲၣ် ဘၣ်ဆၣ်သနာ်က့နီၤ ဖိၣ်ဃဲမုၣ်ဝါယၢ်တဂၤန့ၣ်နီၤ တၢ်တဲဒၣ်ဝဲဒၣ်တမၤဆၢတၢ်နီတမံၤနီၤ. ဖဲန့ၣ်ဝံၤဖိၣ်ဃဲမုၣ်ဝါယၢ်န့ၣ် အိၣ်ဝဲဒၣ်အပၢ်န့ၣ် အိၣ်ဝဲဒၣ်တနံၤနံၤတသီသီ တနံၤနံၤတသီသီ ဘၣ်ဒီး ပှၤဘၣ်တနံၤနီၤ တၢ်တဲဒၣ် ဘၣ်တနံၤန့ၣ် အပၢ်တဲဘၣ်ဝဲဒၣ်အမါဒီးအဖိမုၣ်သ့ၣ်တဖၣ်န့ၣ် တဲဒၣ် ကဲနီၤ မုၢ်ပှၢ်ဖိမုၣ်သ့ၣ်, ပၢ်ဝဲဒၣ်ဒုးတဘျီညါဒုး ပၢ်ကဘၣ်စးထီၣ်ဖဲအီၣ်ဒီးခုးဖဲအီၣ်သ့လီၤနီၤ, အဃိန့ၣ် ပၢ်ကလဲၤမံတ့ၢ်လၢခုးနီၤ, အဃိန့ၣ် နမ့ၢ်အိၣ်တ့ၢ်ဒီးအိၣ်တ့ၢ်ဂ့ၤဝါယၢ်နီၤ. ဖဲန့ၣ်ဝံၤဒီးအပၢ်န့ၣ် ကွၢ်ဃီၤဒၣ်လၢအမါမ့ၢ်ဝဲတဲဒၣ် ကွၢ်ထွဲဂီၤန့ၢ်ဝဲဒၣ်သးဖိမုၣ်မ့ၢ်ဂ့ၤယဲနီၤ. ပှၤမ့မ့ၢ်လၢမုၣ်ကမဲန့ၣ်ဒုးတဲဝဲစံရၣ်တဲဒၣ် အၢ သးကွၢ်ထွဲနၤဂ့ၤဂ့ၤလီၤ ဘၣ်ကိၢ်ဘၣ်ဂီၤနီတမံၤတဂ့ၤ. ဖဲန့ၣ်ဝံၤဘၣ်န့ၣ် အဝဲဒၣ်မၤန့ၢ်ဝဲဒၣ်ဝၤတၢ်ကကနၤနၤအံၤဘၣ်ဒီး ပမ့ၢ်တဲလၢတၢ်ကတိၤဒီးဘၣ်ဒီး ဖိၣ်ဃဲမုၣ်ဝါယၢ်န့ၣ်နီၤ အပၢ်န့ၣ်စံၣ်လီၤဝဲဒၣ်လၢကီၢ်လီၤဒ့ဘၣ်န့ၣ်န့ၣ်နီၤ အပၢ်န့ၣ်လဲၤဝဲဒၣ်လၢ အဝဲဒၣ်ခုးပူၤသ့ၣ်ပူၤယါနီၤ, တၢ်တဲဒၣ်လဲၤဝဲဒၣ်လၢခုးပူၤသ့ၣ်ပူၤဝံၤဒီး လဲၤမံတ့ၢ်တၢ်လၢခုးပူၤသ့ၣ်ပူၤန့ၣ်နီၤ. ပှၤဖဲနီၤ ဖိၣ်ဃဲမုၣ်ဝါယၢ်အပၢ်ဒုးလဲၤလီၤပူၤဝဲအလီၢ်ခံန့ၣ်နီၤ, ဖိၣ်ဃဲမုၣ်ဝါယၢ်ဒုးတၢ်မၢအီၣ် တၢ်မၢမၤပျီဒၣ် တၢ်မၢထူဝဲဒၣ် ထူလီၤဟံၣ်ထူလီၤဃီ ခွဲသူၣ်ခွဲပျီဖီၣ်မ့ၤဖီၣ်ထံတဂၤလီၤ ဘၣ်ယီၢ်ဘုန့ၣ် ပှၤမၢလီၤလီၤ. ပှ့ၤဒီးဖိၣ်ဃဲမုၣ်ဝါယၢ်ဖဲန့ၣ်နီၢ်ဆံးဒံးအလီၤဒီး နာ်က့ဒုးဖိၣ်ဃဲမုၣ်ဝါယၢ်ဒုးမၤတဘၣ်ဘၣ် လဲၤပျံၤဘၣ်ဝဲဒၣ်အမိၢ်ယၢ်အပူၤန့ၣ် အဝဲဘၣ်ကစၢၢ်အီၣ်ကစၢၢ်ဒၣ်န့ၣ် အဝဲမၤမၤမၤတၢ်ဆၢကတီၢ်န့ၣ် လဲၤပူၤကွံာ်တနံၣ်ဘၣ်တနံၣ် တနံၣ်ဘၣ်တနံၣ်နီၤ. တုၤမ့ၢ်လၢဖိၣ်ဃဲမုၣ်ဝါယၢ်န့ၣ် မုၢ်ကနီၤထီၣ်လံနီၤ ဘၣ်ဖဲအိၣ်မုၢ်လိာ်ဘိထီၣ်သီသီမး မုၢ်ကနီၤထီၣ်လံနီၤ. ဖဲန့ၣ်ဝံၤန့ၣ် ဘၣ်အပၢ်န့ၣ်နီၤ အဝဲဒၣ်ဖဲတၢ်သတူၢ်ကတာ်ပူၤ လၢတၢ်သတူၢ်ကလာ်ပူၤမး တၢ်တဲဝဲဒၣ် အပၢ်န့ၣ် လဲၤဖဲးအီၣ်ဝဲဒၣ်ခုးဘီန့ၣ်နီၤ ဘၣ်တနံၤန့ၣ် တၢ်ဘျ့ယၤသနီၤ အဝဲဒၣ်လဲၤဖဲးခုးဘီဒုန့ၣ် အဝဲဒၣ် ခီၣ်တပျၢ်ဘီန့ၣ်နီၤ လီၤရံးလၢကစၢၢ်ကပၤန့ၣ်နီၤ လီၤမ့ၢ်လီၤ လီၤမ့ၢ်လီၤလီၤ တၢ်တဲဝဲဒၣ် လီၤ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  တုၤလၢကစၢၢ်ခီၣ်ထံးဝံၤဒီး အပၢ်န့ၣ် ခိၣ်သၣ်ဃံဘၣ်ဖျးဝဲဒၣ်ဒီး ပမ့ၢ်တဲတၢ်ကတိၤန့ၣ်နီၤ ဘၣ်ဖျးဝဲဒၣ်ဒီးလၢၢ်ဝဲန့ၣ်နီၤ အပၢ်န့ၣ်သံဖဲန့ၣ်နီၤ. အပၢ်န့ၣ်သံဖဲန့ၣ်ဝံၤန့ၣ်နီၤ ပှၤဒူဖိသဝီဖိလၢလဲၤမၤအီၣ်ခုးလဲၤမၤအီၣ်သံၣ်ဘူးဒီးဝဲဒၣ်နီၢ်ဝါယၢ်အပၢ်သ့ၣ်တဖၣ်န့ၣ်နီၤ ပှၤထံၣ်ဝဲန့ၣ် ပှၤဟဲက့ၤကၠီၤက့ၤန့ၢ်ဝဲဒၣ် ဖိၣ်ဃဲမုၣ်ဝါယၢ်အပၢ်ကၠိယါ ပှၤဟဲက့ၤဟဲက့ၤ ပှၤဟဲက့ၤပာ်လီၤလၢဒူဖိသဝီပူၤဝံၤဒီး ဒူသဝီသးပှၢ်န့ၣ် စးတၢ်ဂ့ၢ်တၢ်ကျိၤဝံၤဒီး ပှၤဒူဖိသဝီဖိလၢမၤအီၣ်ခုးဘူးဝဲဒၣ်ဒီး ဖိၣ်ဃဲမုၣ်ဝါယၢ်အပၢ်သ့ၣ်တဖၣ်န့ၣ်မး ပှၤတဲပျးဝဲဒၣ် ပှၤတဲဒၣ်တမ့ၢ်ဘၣ် ဘၣ်နပၢ်န့ၣ် အတၢ်လဲၤမၤအီၣ်ခုးကလဲၣ် ပတသ့ၣ်ညါယံၣ်ဘၣ် ပဖံးအီၣ်မၤအီၣ်ဒၣ်ပဖးဒၣ်ဒံးအကျိၤ အိၣ်တတီၤပနၢ်ဟူလၢတၢ်ရံးလီၤတခါဒီး ပကွၢ်ကၠိဒီး ဘၣ်လၢနပၢ်ပကလဲၤမၤစၢၤဒီး ပလဲၤဃီၤတသ့ဘၣ် ဘၣ်ကဒီးလၢကစၢၢ်ကပၤလိၤယဲန့ၣ်ဝံၤဒီး တၢ်အံၤဒီးနပၢ်ဒီးအမုၢ်နံၤထီၣ်ဘးအံၤလၢသနီၤ ပအဲၣ်ဒိးမၤစၢၤဒ် ပအဲၣ်ဒိးမၤစၢၤနၤ ပှၤဒူဖိသဝီဖိတဲဝဲဒၣ်န့ၣ် ပှၤဖဲန့ၣ်ဝံၤဒီး မ့မ့ၢ်လၢဖိၣ်ဃဲမုၣ်ဝါယၢ်နီၤ နၢ်ဟူဝဲဒၣ်ပှၤဒူဖိသဝီဖိတဲဒၣ်ယဲန့ၣ်ဝံၤန့ၣ် အဝဲဒၣ်န့ၣ် ဟီၣ်မ့ၢ်ဟီၣ် ဟီၣ်မ့ၢ်ဟီၣ် ဒွးဒၣ် သးပၢ်တအိၣ်လၢၤဘၣ်တဘျီညါအံၤဒီး သးတၢ်ဟဲဝံၤဒီးမ့ၢ်သံအမူအဒီး သးတသ့ၣ်ညါလၢၤဘၣ်. သးအိၣ်ဒီးသးမိၢ်ယၢ်န့ၣ် မၤနၢၤအီၣ်မၤနၢၤဃီၣ်သးနီၤ ပှၤလၢကအဲၣ်ကွံသးဒ်သိးလၢညါကန့ၣ်တအိၣ်ဘၣ်. အဃိန့ၣ် ခဲဒုးသးဘၣ်အိၣ်လီၤတဲာ်က့ၤဒၣ်ဒီးသးမိၢ်ယၢ်လီၤ. အဃိန့ၣ်ဒီး သးသံအမူအဒီး သးတသ့ၣ်ညါလၢၤဘၣ်နီၤ. တၢ်ဝဲဒၣ်သ့ၣ်ညါလီၤသးလီၤမး မိၢ်ယၢ်န့ၣ် ကွၢ်တမုာ်ဘၣ် မိၢ်ယၢ်န့ၣ် မၢအီၣ်နါအီၣ်နီၤ ဖဲအပၢ်တအိၣ်လီၢ်ခံန့ၣ် ခဲဝံၤဒီးအပၢ်သံဒီးဘၣ်န့ၣ် အမိၢ်ယၢ်န့ၣ် သးခုဖးဒိၣ်ယၤ တၢ်တဲဒၣ် သးခုဖးဒိၣ်ဝဲကယဲၢ်မ့ၢ်ဖိၣ်ဃဲမုၣ်ဝါယၢ်အပၢ်တၢ်စုလီၢ်ခီၣ်ခိၣ်သ့ၣ်တဖၣ်နီၤ တၢ်တဲဒၣ်အမိၢ်ယၢ်န့ၣ် ဟံးဝဲကၠီခဲလၢာ်ခဲဆ့လီၤ. ဟံးဝဲဒၣ်ခဲလၢာ်ခဲဆ့လၢဖိၣ်ဃဲမုၣ်ဝါယၢ်အမိၢ်ပၢ်တ့ၢ်နီၣ်သ့ၣ်တဖၣ်န့ၣ် အဝဲဒၣ်ဟံးဝဲကၠီ ဟံးဝဲပှၢ်နီၤ ဟ့ၣ်ကူဟ့ၣ်ကၤဝဲဒၣ်ဖိမုၣ်ဂ့ၤဂ့ၤဝါဝါလီၤ. မ့မ့ၢ်လၢဖိၣ်ဃဲမုၣ်ဝါယၢ်ဒီး အိၣ်ဒီးမိၢ်ယၢ်နာ်က့န့ၣ် ကၤဘၣ်ဆ့ကူဆ့ကၤဒုးညါမုၣ်ညါပြဲနီၤ မ့မ့ၢ်လၢအမိၢ်ယၢ်အဖိမုၣ်န့ၣ်ဒုးပှၢ်နီၤ ကၤဘၣ်ဆ့ကူဆ့ကၤဂ့ၤဂ့ၤဝါဝါနီၤ. နာ်က့ဒုးဒိၣ်ပိာ်မုၣ်ဒုးညါန့ၣ်နီၢ်ဝါယၢ်ဆၢညါလီၤ. တၢ်တဲဒၣ်နီၢ်ဝါယၢ်န့ၣ် ပှၢ်နီၤ ဒိၣ်ပိာ်မုၣ်ဒုးဂ့ၤမးနီၤ. ဒီးတၢ်တဲဒၣ်ဖဲတဘူးတယံၤဒီး အဝဲသ့ၣ်အိၣ်အလီၢ်န့ၣ်နီၤ ဝဲဒၣ်ဒီးကစီၤပၤဝ့ၢ်တဝ့ၢ်နီၤ. ကစီၤပၤဒီမါဝၤခံဂၤန့ၣ်ဒုး သးပှၢ်ဖးဒိၣ်လံနီၤ လီၢ်ကီၢ်ဖိ ဖိတအိၣ်ဘၣ်နီၤ တၢ်တဲဒၣ်. အဝဲသ့ၣ်န့ၣ်ထီၣ်ပှၢ်န့ၣ် တုၤမ့ၢ်လၢအခိၣ်ဝါထီၣ်လံ အဃိန့ၣ် အဖိတအိၣ်လၢၤဘၣ်နီၤ. ဖိတအိၣ်ဘၣ်ဝဲဒၣ် အဝဲသ့ၣ်န့ၣ် လီၢ်ကီဝဲဒၣ်ဖိယါ ဖဲန့ၣ်ဝံၤဒီး ဘၣ်တနံၤန့ၣ် ကစီၤပၤမါန့ၣ် ကိးဝဲဒၣ် မၢဝဲဒၣ်အခ့အပှၤအပျဲၢ်အဘီၣ်သ့ၣ်တဖၣ်န့ၣ် လဲၤကိးန့ၢ်ဝဲဒၣ်အီၤလၢဝံနီၤ. ဖဲဝံၤကစီၤပၤအခ့အပှၤအပျဲၢ်အဘီၣ်သ့ၣ်တဖၣ်န့ၣ် မၤတဘၣ်ဘၣ်. ဒ်သိးလၢနီၢ်ပၤမုၣ်တၢ်ကလုၢ်လီၤယဲဒုးဘၣ်လဲၤလီၤနီၤ. ဖဲန့ၣ်ဝံၤဒီး ကစီၤပၤအခ့အပှၤအပျဲၢ်အဘီၣ်သ့ၣ်တဖၣ်န့ၣ် လဲၤဝဲဒၣ်လၢဝံအအိၣ်န့ၣ်နီၤ. အဝဲသ့ၣ်န့ၣ် ဟးဃုဝဲဒၣ်ဝံလၢဒူပူၤသဝီပူၤန့ၣ် ဟဲလီၤ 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 ဟဲလီၤဝံၤဒီး လဲၤဝဲဒၣ်တုၤလၢဝံသးပှၢ်တဂၤ တၢ်တဲနၤ. ဝံသးပှၢ်တဂၤန့ၣ် အဝဲဒၣ်အီဒီးမီၤကျိပှဲၤပှဲၤနီၤ. ဖဲန့ၣ်ဝံၤဒီး ဘၣ်တနံၤန့ၣ် ကစီၤပၤပျဲၢ်အဘီၣ် လဲၤလၢအအိၣ်န့ၣ် ဟဲဟဲဟဲဝံၤဒီးပှ့ၤနီၤ. ဖုသးပှၢ်န့ၣ် ကွၢ်လီၤဒၣ်ထံၣ်လၢကစီၤပၤပျဲၢ်အဘီၣ်ဟဲဒီဒူၣ်ဒီထၢမ့ၢ်ဘၣ်မံၤမံၤမ့ၢ် မ့ၢ်မတၤလဲၣ်နီၤ. ကစီၤပၤပျဲၢ်အဘီၣ်သ့ၣ်တဖၣ်ဟဲမၤလၢသးအိၣ်ဒီဒူၣ်ဒီထၢ. ဖဲန့ၣ်ဝံၤဒီး ဖုသးပှၢ်န့ၣ် ဟဲထီၣ်ဝံၤဒီး အကစီၤပၤပျဲၢ်အဘီၣ်သ့ၣ်တဖၣ်တဲဒၣ်တမ့ၢ်ဘၣ်နီၤ. ခဲဒုး ကစၢ်စီၤပၤမုၣ်ဒုး အဲၣ်ဒိးထံၣ်လိာ်သးဒီးနၤနီၤ. မ့ၢ်လၢတၢ်ဂ့ၢ်မနုၤလဲၣ်ဒုးပသ့ၣ်ညါဘၣ်. အဒၣ်တဲဒၣ်လၢကယဲၢ်မ့ၢ်ဝံအိၣ်လၢဒူပူၤသဝီပူၤ အခိၣ်ပူၤဝ့ၢ်ပူၤန့ၣ် မၢပလဲၤကိးခဲလၢာ်လီၤ. ဖဲန့ၣ်ဝံၤန့ၣ်နီၤ ဝံသ့ၣ်တဖၣ်န့ၣ် မၤတဘၣ်ဘၣ်. ကစီၤပၤမုၣ်တၢ်ကလုၢ်လီၤယဲဒုးဘၣ်လဲၤလီၤ. ဖဲန့ၣ်ဝံၤဒီးဝံဧါန့ၣ် ဝံထီၣ်ဒီး အတၢ်ကူၣ်ဘၣ်ကူၣ်သ့ဒ်သိးလၢဘ့ၣ်ဘၣ်သွဲၣ်လး သ့ၣ်ညါယံၣ်ဘၣ်နီၤ ဘၣ်ဃးလၢပှၤဒွးတၢ်တကပၤန့ၣ်မး. အဝဲဒၣ်ဝံထီၣ်ဝဲဒၣ်တၢ်ပီးတၢ်လီသ့ၣ်တဖၣ်န့ၣ်ဝံၤဒီး လဲၤဝဲဒၣ်လၢကစီၤပၤနူန့ၣ်နီၤ. ဖဲန့ၣ်ဝံၤဒီး ကစၢ်စီၤပၤပျဲၢ်လၢအဂၤသ့ၣ်တဖၣ်န့ၣ် ဟးကိးဝဲဒၣ်ဝံဖဲအိၣ်ဖဲဒူပူၤသဝီပူၤန့ၣ်နီၤ. ပှၤလဲၤကိးလဲၤကိးလဲၤကိးဝံၤတုၤလၢ ကယဲၢ်မ့ၢ် ပှၤအိၣ်လၢကစီၤပၤဒီမါဝၤခံဂၤန့ၣ် တၢ်ပၢဖီလာ်လၢအဘၣ်ဃးဝံန့ၣ်နီၤ ပှၤလဲၤကိးကိးဂၤဒဲးနီၤ. ပှၤလဲၤကိးဝံၤန့ၣ်နီၤ ကစီၤပၤန့ၣ်တဲဒၣ်ကဲနီၤ ခဲဒုးကယဲၢ်မ့ၢ်ဝံသ့ၣ်တဖၣ်န့ၣ် ဟဲတုၤလၢာ်လံဧါနီၤ. ဖဲဝံၤဒီးအပျဲၢ်န့ၣ်တဲဒၣ်မ့ၢ်နီၤ ကစၢ်စီၤပၤ ဟဲတုၤလၢာ်လံနီၤ. ဝံၤဒီးကစၢ်စီၤပၤန့ၣ်တဲဝဲဒၣ် ကဲတဘျီညါဒီးဟဲမ့ၢ်တုၤန့ၣ်နီၤ သးကတဲဝဲဒၣ်ဒ်နီၤ သုဒွးကွၢ်စၢ်န့ၢ်သးမး သးဒီးသး မၤန့ၢ်နီၤ ပထီၣ်ပှၢ်အံၤ ပသးပှၢ်လံနီၤ ခဲဘၣ်မနုၤဃိလၢပဖိအိၣ်တန့ၢ်လဲၣ်နီၤ. ဒီး ဘၣ်မနုၤအဃိလဲၣ်မး အဝဲမၢဝဲဒၣ်ဝံဒွးန့ၣ်, ဝံဒွးတဂၤဘၣ်တဂၤ တဂၤဘၣ်တဂၤ တဂၤဘၣ်တဂၤဘၣ်ဒီး ဝံန့ၣ်အတၢ်ဆၢထီၣ်ဒံးနီၤ. ကဲနီၤ ကစၢ်စီၤပၤဧၢနီၤ, နမါန့ၣ်နီၤ ဖိအိၣ်တန့ၢ်လၢၤဘၣ်နီၤ, ခီဖျိလၢအဒၢလီၢ်န့ၣ် တဂ့ၤလၢၤဘၣ်မး, တၢ်တဲဒၣ်အဒၢလီၢ် ဒီးအသွံၣ်သ့ၣ်န့ၣ် အထံန့ၣ်ပတုာ်လံနီၤ. ဖဲန့ၣ်ဝံၤဒီး ပှၤဝဲသ့ၣ်နၢ်ဟူယဲန့ၣ်ဝံၤဒီး ဒွးဒၣ် ကဘၣ်မ့ၢ်တၢ်ဂ့ၢ်ညါန့ၣ် တမံၤမံၤလၢနီၤ, တၢ်စးမ့ၢ်လၢထီၣ်ပှၢ်အံၤန့ၣ် သးလီၤကီဖိဒီးဖိတအိၣ်ဘၣ်. ဖဲန့ၣ်ဝံၤဒီး ဖိမ့ၢ်တအိၣ်သ့ၣ်တဘၣ်နီတမံၤဘၣ်, အဝဲသ့ၣ်ဒီးမၤခဲန့ၣ် မ့ၢ်အိၣ်ဒီးတၢ်အဲၣ်တၢ်ကွံန့ၣ် အဝဲသ့ၣ်သးမံလီၤ. ဖဲန့ၣ်ဝံၤတၢ်တဲဝဲဒၣ်နီၤ အဝဲသ့ၣ်ဖိတအိၣ်ဘၣ်နီၤ, ဖိတအိၣ်ဘၣ်ဘၣ်ဒီး ပမ့ၢ်တဲဖဲန့ၣ်နီၤ, အဝဲတဲဒၣ်ဝံသ့ၣ်တဖၣ်န့ၣ် ကဲသုက့ၤက့ၤလၢသုဟံၣ်သုဃီသ့လံနီၤ တၢ်တဘျီညါ. ဖဲဝံၤကစၢ်စီၤပၤ အဝဲဒၣ်မၢဝဲဒၣ်ဝံသ့ၣ်တဖၣ်န့ၣ် က့ၤက့ၤဝဲဒၣ်တဂၤလၢဟံၣ်တဂၤလၢဃီယါနီၤ. တုၤမ့ၢ်လၢဟါလီၤခီဝံၤဒီး ကစၢ်စီၤပၤန့ၣ် အဝဲဒၣ်တဲသကိးတၢ်ဒီးအမါဘှဲဘှဲနီၤ, အဝဲတဲသကိးတၢ်ဒီးအမါဝံၤဒီး ကစၢ်စီၤပၤန့ၣ် တဲဘၣ်ဝဲဒၣ်အမါ, ကစၢ်စီၤပၤမါ တဲဘၣ်ဒၣ်ဝဲယဲနီၤ, ကဲနီၤ ဖုပှၢ်နီၤ, ပဖိဒီးပဖိအိၣ်တန့ၢ်ဘၣ်နီၤ, ဘၣ်ဆၣ်နာ်က့န့ၣ်နီၤ, သးဝဲဒၣ်ဒီးသးကဘၣ်ဘုၣ်န့ၢ်ဝဲဒၣ်ညၣ်တဘိအသိးနီၤ, ညၣ်တဘိန့ၣ် သးကဘၣ်ပာ်ကဲအီၤလၢသးဖိလီၤနီၤ, မ့ၢ်နဆိကမိၣ်ဆိကမးယါလဲၣ်နီၤ, အဝဲတဲဝဲဒၣ်ဝဲ. ဖဲန့ၣ်ဝံၤဝဲန့ၣ် အဲၣ်ဘၣ်မါအံၤ, ဒီးတၢ်တဲဒၣ်လၢပှၤဒီမါဝၤခဲန့ၣ် သ့ၣ်သးဂ့ၤမးကဲကစီၤပၤန့ၣ်, ပၢထံပၢကီၢ်ဒီးဂ့ၤအါတက့ၢ်လၢပှၤဒူဖိသဝီဖိန့ၣ် ဘၣ်သူၣ်ဘၣ်သးအီၤလီၤနီၤ. ဖဲဝံၤကစၢ်စီၤပၤမုၣ်န့ၣ် အဝဲတဲဘၣ်ဝဲဒၣ်အဝၤအံၤန့ၣ်ဘၣ်ဒီး အဝဲတဲအီၤ, သ့ၣ်ညါ, ဒီးနမ့ၢ်အဲၣ်ဒိးဘုၣ်ဝဲဒၣ်ညၣ်ဒီးဘုၣ်ယါနီၤ, အဃိန့ၣ်ဒုးခဲမုၢ်ဆ့ၣ်ဒီး ပလဲၤဟးစၢ်လၢဒူပူၤသဝီပူၤ ပဟးဆှၢထံဆှၢကီၢ်ယါနီၤ, ကွၢ်ညၣ်လၢနမ့ၢ်အဲၣ်ဒိးဘုၣ်တဘိဘိဒီး နပှ့ၤန့ၢ်ယါနီၤ, အဝဲတဲဝဲဒၣ်အမါယါန့ၣ်. ပှၢ်ဖဲန့ၣ်ဝံၤအမါန့ၣ် သူၣ်ခုသးခုတံၢ်, အမါတဲဒၣ် မ့မ့ၢ်ယဲဒီးခဲအံၤဒီးပလဲၤသကိးယါ. ဖဲဝံၤဒီးကစၢ်စီၤပၤဒီးအမါန့ၣ် ဟါလီၤခီဝံၤဒီးမံဝဲဒၣ်နီၤ, တၢ်တဲဝဲဒၣ် အဝဲသ့ၣ်ခံဂၤန့ၣ်မံနီၤ, မံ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  တုၤမ့ၢ်လၢမုၢ်ဝါထီၣ်မးန့ၣ်နီၤ, တၢ်တဲဒၣ် ကစၢ်စီၤပၤပျဲၢ်အဘီၣ် မိၢ်ယံမါယၤသ့ၣ်တဖၣ်န့ၣ်နီၤ ဟဲပာ်လီၤဒုးအီၣ်ဝဲဒၣ် အဝဲသ့ၣ်ဒီမါဝၤခံဂၤန့ၣ် တၢ်အီၣ်လၢလၢပှဲၤပှဲၤလီၤနီၤ. ပာ်လီၤဒုးအီၣ်ဝံၤဒီး ကစၢ်စီၤပၤမါဒီး ကစၢ်စီၤပၤန့ၣ် ဂဲၤဆၢထၢၣ်ဝံၤဒီး အီၣ်မ့ၤအီထံဝံၤန့ၣ်နီၤ, အဝဲဒၣ်ကၠီထီၣ်ကီးဒီးတၢ်ထူတၢ်တီၤတစဲး, ဒွးဒၣ်မ့ၢ်လဲၤလီၤကလဲၤလီၤဟးဃုပှ့ၤဒၣ်ညၣ်မး. ဖဲဝံၤအဝဲဒၣ်လဲၤလီၤဝဲဒၣ်နီၤ, လဲၤလီၤဒၣ်လၢဒူပူၤသဝီပူၤ အပျဲၢ်အဘီၣ်ဒီး ပှၤခံပှဲၤထးနီၤ, တၢ်တဲဒၣ်ကစီၤပၤ ဒ်သိးပှၤ protest အဝဲသ့ၣ်မး. ဖဲန့ၣ်ဝံၤဒီး ဒ်သိး အဝဲအပျဲၢ်အဘီၣ်သ့ၣ်တဖၣ်န့ၣ် ပိာ်အခံန့ၣ် ခီဖျိလၢကကဟုကယာ်ဝဲဒၣ်အဝဲသ့ၣ်လၢတၢ်ကီတၢ်ခဲမ့ၢ်ဘၣ် အဝဲသ့ၣ်တမံၤမံၤမး. ဖဲန့ၣ်ဝံၤန့ၣ် တၢ်တဲဒၣ်ကစၢ်စီၤပၤမုၣ်ဒီးကစၢ်စီၤပၤန့ၣ် အဝဲဒၣ်လဲၤလီၤဝဲဒၣ်လၢဒူပူၤသဝီပူၤန့ၣ်နီၤ, လဲၤလီၤဟးကွၢ်ဒၣ်ယၢ်ခီ ယၢ်ခီနီၤ, တၢ်တဲဒၣ် ယၢ်ခီယၢ်ခီ အဝဲဒၣ်လဲၤဝဲဒၣ်လၢပှၤဆါဝဲဒၣ်ညၣ်အလီၢ်န့ၣ် တၢ်တဲဝဲဒၣ် အဝဲဒၣ်လဲၤဝဲဒၣ်နီၤ, လဲၤဝဲဒၣ်တတီၤဘၣ်တတီၤ တတီၤဘၣ်တတီၤနီၤ, လဲၤလဲၤလဲၤဘၣ်ဒီးအမါန့ၣ် ကွၢ်ဒၣ်ညၣ်တဂ့ၤနီတဘိဘၣ်. ဖဲန့ၣ်ဝံၤအမါန့ၣ်တဲဒၣ် အၢ ဘၣ်က့ၤလၢသ့နီၤ. ဖဲအမါန့ၣ်က့ၤက့ၤအဆၢကတီၢ်န့ၣ် အမါကွၢ်ကၠိဃီဒၣ်လၢမဲာ်ညါန့ၣ် အိၣ်ဒီးပှၤဖှီၣ်ဖိတဂၤအံၤနီၤ. ဖဲန့ၣ်ဘျီ ကစၢ်စီၤပၤမုၣ်တဂၤန့ၣ် အဝဲကွၢ်ကၠိလၢမဲာ်ညါဒီး ထံၣ်ဒၣ်လၢဖုသးပှၢ်တဂၤန့ၣ် ဆ့ၣ်နီၤဆါဒီးညၣ်ဘှဲဘှဲနီၤ. ညၣ်တဘိန့ၣ် လီၤဂာ်တၢ်ဖျါဂ့ၤမး. ဖဲဝံၤဒီး နီၢ်ပၤမုၣ်န့ၣ် တဲဘၣ်ဒၣ်ဝၤန့ၣ် တဲဒၣ်ကဲ ဖုဝါ, သးကလဲၤကွၢ်စးဝဲညၣ်တဘိန့ၣ်က့. ဖဲဝံၤနီၢ်ပၤမုၣ်န့ၣ် အဝဲဒၣ်လဲၤဃီၤဝဲဒၣ်နီၤ. အဝဲဒၣ်လဲၤဃီၤလဲၤဃီၤလဲၤဃီၤဝံၤ ပှၢ်ကွၢ်ဒၣ်ညၣ်တဘိယၤတၢ်လီၤအဲၣ်မးနီၤ. ညၣ်တဘိယၤတၢ်အိၣ်မးကတြူာ်ကတြူာ်ဝံၤဒီး ပှၢ်ဖဲနီၤ နီၢ်ပၤမုၣ်န့ၣ် ဘၣ်သူၣ်ဘၣ်သးဝဲယံၤနီၤ. ဖဲန့ၣ်ဝံၤဝဲတဲဒၣ်အဝၤန့ၣ် တဲဒၣ်ဖုပှၢ်ဧၢနီၤ, ပှၢ်ညၣ်တဘိဒီးသးကွၢ်ဒီးဘၣ်သူၣ်ဘၣ်သးဂ့ၤမးနီၤ, အဃိန့ၣ် သးကပှ့ၤန့ၢ်ညၣ်တဘိလီၤနီၤ. ဖဲဝံၤဝဲစးဝဲဒၣ်ဖုသးပှၢ်န့ၣ် နကဆါဆံးအါလဲၣ်နီၤ. ဖဲဝံၤဖုသးပှၢ်န့ၣ်တဲဒၣ်, အၢ သးဆါမုာ်လီၤတဘၣ်ပၢၢ်လီၤ. ဖဲန့ၣ်ဝံၤဒီး နီၢ်ပၤမုၣ်တဲတၢ်န့ၣ်တဘၣ်ပၢၢ်ဒုးစှၤတလၢအသ့နီၤ. ဖဲဝံၤနီၢ်ပၤမုၣ်ထုးထီၣ်ဝဲဒၣ်တၢ်ထူးတၢ်တီၤလၢဟဲကၠီၤဝဲသ့ၣ်တဖၣ်န့ၣ် အဝဲဟ့ၣ်လီၤက့ၤဝဲဒၣ် ဖုသးပှၢ်န့ၣ် ပှၢ်ဖဲန့ၣ်ဝံၤဖုသးပှၢ်န့ၣ် သူၣ်ခုသးခုနီၤ လၢနီၢ်ပၤမုၣ်န့ၣ် ဟ့ၣ်လီၤစ့န့ၣ် အါန့ၢ်ဒံးအဝဲဆါဝဲဒၣ်ညၣ်တဘိနီၤ. ဘၣ်ဆၣ်နာ်က့န့ၣ်နီၤ, အဝဲဒၣ် ဖုသးပှၢ်န့ၣ် အဝဲဒၣ်စံးဘျုးစံးဖှိၣ်က့ၤဝဲဒၣ်နီၢ်ပၤမုၣ်ဃဲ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 ဝံၤ နီၢ်ပၤမုၣ်န့ၣ် အဝဲဟဲက့ၤနီၤ. ဟဲက့ၤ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 ဝံၤဒီး နီၢ်ပၤမုၣ်န့ၣ် က့ၤထီၣ်ဝဲဒၣ်လၢအဟံၣ်နီၤ. က့ၤထီၣ်ဒၣ်လၢအဟံၣ်ဝံၤဒီး ကိးဖှိၣ်ဝဲဒၣ်အခ့အပှၤခဲလၢာ်ခဲဆ့ တဲဝဲဒၣ်, ကဲနီၤ တၢ်တဘျီညါအံၤန့ၣ်နီၤ, ညၣ်တဘိအံၤန့ၣ် စးထီၣ်တနံၤညါတဆူညါန့ၣ်နီၤ တၢ်ကဲဝဲဒၣ်သးဖိခွါလီၤနီၤ. ဖဲန့ၣ်ဝံၤဒီး သုကဘၣ်ပာ်ကဲအီၤယံလီၤနီၤ. အဝဲတဲဝဲဒၣ်ပျဲၢ်အဘီၣ်အံၤန့ၣ်ဝံၤဒီး ပျဲၢ်အဘီၣ်န့ၣ် တယာ်တၢ်ခိၣ်တၢ်ခံတဘၣ်ဒီး ပနီၢ်ပၤမုၣ်တဂၤအံၤ လီၤကီအဖိဖိတအိၣ်လၢၤဘၣ်ဒီး ပာ်ကဲက့ၤညၣ်လၢအဖိခွါဝံၤဒီး တၢ်အံၤဘၣ်မၤယါလဲၣ်. နာ်က့ဒီး ပှၤဒူဖိသဝီဖိဒီး ကစၢ်စီၤပၤပျဲၢ်အဘီၣ်သ့ၣ်တဖၣ်န့ၣ် တတဲအါတဲကီတက့ၢ်ဘၣ်ဒၣ်, တၢ်တဲဒၣ်လၢကစီၤပၤဒီမါခဲန့ၣ် သူၣ်က့ၤသးဝါအဃိန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် တတဲအါတဲကီဝဲဒၣ်နီၢ်ပၤမုၣ်အတၢ်ဖျဲလီၤတဲလီၤယံဘၣ်. ဖဲဝံၤနီၢ်ပၤမုၣ်ဒီး အဝဲဒၣ်ဆ့ၣ်နီၤဝံၤဒီး ကွၢ်ဝဲဒၣ်ဒီးညၣ်တဘိန့ၣ်, ညၣ်တဘိန့ၣ် တၢ်တဲဝဲဒၣ်တၢ်တဲဒၣ်သ့နီၤ, ညၣ်တဘိအံၤဖးလီၤတိၢ်လီၤဆီနီၤ. ညၣ်တဘိန့ၣ် အကလုၢ်သီၣ်မးလၢပှၤပိာ်ခွါကလုၢ်ဝံၤဒီး အဝဲဒၣ် ဖဲနီၢ်ပၤမုၣ်န့ၣ် အဝဲဒၣ်တဲတဲတဲ အဝဲတဲဒၣ်ကဲနီၤ တဘျီညါဒီး အဝဲတဲဝဲဒၣ်ညၣ်တဘိန့ၣ်မး တဲဒၣ် တဘျီညါအံၤဒီး နၤဒီး နကဲဂ့ၤဝဲဒၣ်သးဖိခွါလီၤနီၤ. ဖဲန့ၣ်ဝံၤဒီးလၢတၢ်သတူၢ်ကလာ်ပူၤန့ၣ် ညၣ်တဘိန့ၣ် တဲထီၣ်ဝဲတၢ်နီၤ, တဲဒၣ်တၢ်ဘျုးဒိၣ်မးလီၤလၢနပာ်ကဲသးလၢနဖိခွါနီၤ. ပှ့ၢ်ဖဲန့ၣ်ဝံၤဒီး နီၢ်ပၤမုၣ်အန့ၣ်ဖုးဘၣ်ယၤသးဒီး ပှၤနီၢ်ပၤမုၣ်အတဲဒၣ်ဒီးညၣ်န့ၣ် တဲအသံယီၤ, အၢဒီးတဲသးဝဲဒၣ်သးတဲအသံ. ဖဲန့ၣ်ဝံၤန့ၣ်နီၤ, ပှၤနီၢ်ပၤမုၣ်ဒီးကိးမုၢ်ဂီၤဒဲး ကိးမုၢ်နံၤဒဲးန့ၣ် အဝဲဟဲဝဲဒၣ်လၢညၣ်ဘိန့ၣ်အိၣ်လီၤ, ဟဲဒုးအီၣ်ဝဲဒၣ်ညၣ်ဘိန့ၣ်အဆၣ်န့ၣ်, ဟဲဒုးအီၣ်ဒုးအီၣ်ဒုးအီၣ်ဝံၤဒီး ပှၤနီၤ ဘၣ်တနံၤန့ၣ် တၢ်တဲဒၣ်နီၢ်ပၤမုၣ်န့ၣ် အဝဲဒၣ်ဟဲကွၢ်လီၤဝဲဒၣ်တၢ်လၢ အဝဲဒၣ်ဟဲကွၢ်ဒၣ်တၢ်လၢအဟံၣ်မဲာ်ညါဝံၤဒီး ကွၢ်လၢအကပၤန့ၣ်အိၣ်ဝဲဒၣ်ဒီးညၣ်န့ၣ်မး, အဝဲကွၢ်ဒၣ်ညၣ်တဘိန့ၣ်အံၤ အတၢ်အိၣ်လၢဒ်သိးပလါဖိဖျၢၣ်န့ၣ် ပှၤအိၣ်ဝဲတကြီလၢာ်ဒီး အတၢ်ဟဲဒိၣ်ထီၣ်ဖးဒိၣ်ယါ. ဖဲန့ၣ်ဝံၤန့ၣ် နီၢ်ပၤမုၣ်ဒီးအဝဲဟဲက့ၤဃီၤဝံၤဒီး ကိးဃီၤကဒီးဝဲဒၣ်အခ့အပှၤအပျဲၢ်ခိၣ်ဆၢသ့ၣ်တဖၣ်န့ၣ် တဲဒၣ်ကဲနီၤ, လဲၤဃုန့ၢ်ဝဲဒၣ်သးပလါလၢအဒိၣ်ထီၣ်တဖျၢၣ်လၢသးကပုာ်နုာ်က့ၤဝဲဒၣ်သးဖိခွါညၣ်တဘိအံၤမး. အဃိန့ၣ်ဒုးသးဖိခွါကစီၤပၤဖိခွါညၣ်တဘိအံၤန့ၣ်နီၤ, အတၢ်အိၣ်ဝဲဒၣ်ဖဲ အဃးပူၤန့ၣ်တကြီလၢၤဘၣ်အဃိန့ၣ် ပကဘၣ်တ့ဒိၣ်ထီၣ်န့ၢ်အီၤဝဲဒၣ်, ဃုန့ၢ်ဝဲဒၣ်သးပလါလၢအဒိၣ်ထီၣ်တဖျၢၣ်မး, အဝဲတဲဝဲဒၣ်အပျဲၢ်အဘီၣ်ယဲန့ၣ်. ဖဲမ့ၢ်အပျဲၢ်အဘီၣ်ဒီးမၤတဘၣ်ဒီး အပျဲၢ်အဘီၣ်န့ၣ် ဒ်သိးကစီၤပၤ ကစီၤပၤမုၣ်တၢ်ကလုၢ်လီၤအသိးဒီး အဝဲဒၣ်လဲၤဃုန့ၢ်ဝဲဒၣ်ကစီၤပၤလၢ ဒ်သိး ပလါလၢအဒိၣ်ထီၣ်တဖျၢၣ်, ဖဲအဝဲဟဲက့ၤကၠီၤန့ၢ်ဝဲဒၣ်နီၢ်ပၤမုၣ်န့ၣ်, ဖဲဟဲက့ၤကၠီၤန့ၢ်နီၢ်ပၤမုၣ်ဝံၤဒီး နီၢ်ပၤမုၣ်န့ၣ် အဝဲဒၣ် ပမ့ၢ်တဲလၢတၢ်ကတိၤအလၢာ်နီၤ နီၢ်ပၤမုၣ်န့ၣ် အဝဲဒၣ်န့ၣ် ပုာ်နုာ်ဝဲဒၣ်ညၣ်တဘိန့ၣ်လၢ ဒ်သိး အပျဲၢ်ဟဲကၠီၤန့ၢ်အီၤ ပလါလၢအဒိၣ်ထီၣ်တဖျၢၣ်န့ၣ် အဝဲပုာ်နုာ်ဝဲဒၣ်, ပုာ်နုာ်ဝဲဒၣ်ဘၣ်ဒီး ဒုးအီၣ်ကဒီးဝဲဒၣ်ဆၣ် မၤကဒီးတနံၤဧါ ခံနံၤဧါ သၢနံၤန့ၣ် ပှၢ်နီၤ, ညၣ်တဘိန့ၣ်ဒုး ပှဲၤကသံးကဒီးဖဲ ပမ့ၢ်တဲန့ၣ် အိၣ်ဝဲဒၣ်တကြီလၢၤဘၣ်မး. ပှၢ်ဖဲဝံၤဒီး နီၢ်ပၤမုၣ်ဒုးဒွးဒၣ် ညၣ်တဘိဒီးအတၢ်ဒိၣ်ထီၣ်ချ့ဒီးလဲၣ်နီၤ, အဃိန့ၣ် သးကဘၣ်မၤဟဲလဲၣ်နၤ. ဖဲဝံၤဒီး နီၢ်ပၤမုၣ်ဖိန့ၣ် စံးဝဲဒၣ်ဝၤဝံၤ ဝၤတဲဒၣ်ဒီး မုၢ်ပှၢ် ဒ်လဲၣ်ဒ်လဲၣ်ဒီး နတ့ထီၣ်ထံကမါဖးဒိၣ်တဖျၢၣ်ဒီး နပာ်လီၤညၣ်ဘိန့ၣ်သၢ. ဖဲန့ၣ်ဝံၤ အဝဲကနၣ်ဒၣ်ဝၤတဲအလိၤယဲၢ်. ဖဲဝံၤဒီး နီၢ်ပၤမုၣ်န့ၣ် ကိးဃီၤဝဲဒၣ် အခ့အပှၤအပျဲၢ်အဘီၣ်လၢအပိာ်ခွါဒုၣ်ဂ့ၤဒ့ဂ့ၤသ့ၣ်တဖၣ်န့ၣ် တဲဒၣ် ကဲ တ့န့ၢ်ဝဲဒၣ်သးထံကမါဖးလဲၢ်တဖျၢၣ်ဒံး. ဖဲန့ၣ်ဝံၤဒီး တၢ်တဲဒၣ်နီၤ, အပျဲၢ်အဘီၣ်သ့ၣ်တဖၣ်န့ၣ်ဒုး မၤတဘၣ်ဘၣ် ကစီၤပၤမုၣ်တၢ်ကလုၢ်လီၤဒီး အဝဲသ့ၣ်န့ၣ် လဲၤဟံးန့ၢ်ဝဲဒၣ်ဘီကဆူအပိာ်တူအဃဲးအကွၢ်နီၤ, စးထီၣ်ခူၣ်တၢ်ပူၤလီၤ တၢ်တဲဒၣ်, ခူၣ်မ့ၢ်ခူၣ် ခူၣ်မ့ၢ်ခူၣ် ခူၣ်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 တၢ်န့ၣ် ထီၣ်ဘးဒီနွံနီၤ. ဝံၤဘၣ်န့ၣ်နီၤ ကဲထီၣ်လိၣ်ထီၣ်ဘၣ်ဒီး အဝဲသ့ၣ်ဒံၣ်လီၤဝဲဒၣ်ထံဘၣ်န့ၣ်နီၤ, အဝဲဒၣ်လဲၤပုၢ်နုာ်လီၤဝဲဒၣ်ညၣ်တဘိန့ၣ်ဝံၤန့ၣ် တၢ်တဲဒၣ်နီၤ, နီၢ်ပၤမုၣ်န့ၣ် အဝဲဒၣ်လဲၤပုၢ်နုာ်လီၤ ညၣ်တဘိန့ၣ်ဝံၤဘၣ်န့ၣ်နီၤ, ညၣ်တဘိန့ၣ်တဲထီၣ်တၢ်နီၤ, တဲဒၣ် တၢ်ဘျုးဒိၣ်မးလီၤမိၢ်နီၤ, လၢနဃုန့ၢ်ဝဲဒၣ်သးတၢ်လီၢ်လၢအလဲၢ်ဝဲအံၤမး, သးအိၣ်ဘၣ်ကိညၢ်ထီၣ်လၢသးဂီၢ်ဖးဒိၣ်ယါမး, အဃိန့ၣ် တၢ်ဘျုးဒိၣ်မးနီၤ. ဖဲဝံၤမိၢ်န့ၣ်တဲအီၤ တဘၣ်နီတမံၤဘၣ်ဖိခွါ, ဒ်သိးနတၢ်လိၣ်ဘၣ်အသိးန့ၣ်နီၤ မိၢ်ကမၤလၢပှဲၤနၤယါနၤလီၤ. အဝဲပာ်ကဲဝဲဒၣ်ညၣ်ဘိန့ၣ်လၢအဖိခွါမး, ဒီးတၢ်တဲဒၣ်ညၣ်တဘိန့ၣ် အတၢ်တဲဒၣ်သ့နၤ မ့ၢ်မ့ၢ်ဧါတမ့ၢ်ဧါဒုးတသ့ၣ်ညါဘၣ်နီၤ, တၢ်တဲအိၣ်ယဲၢ်လီၤမး. ဖဲန့ၣ်ဝံၤန့ၣ် တၢ်တဲဒၣ်နီၤ, အဝဲဒၣ်နီၢ်ပၤမုၣ်န့ၣ် အိၣ်ဝဲဒၣ်ယဲန့ၣ် တနံၤနံၤတသီၣ်သီၣ်ဟဲဒုးအီၣ်ဝဲဒၣ်အဖိခွါဆၣ်ကိးမုၢ်နံၤဒဲးလီၤ, ပကတဲလၢအဖိခွါလဲၣ်နီၤ, အဖိခွါညၣ်ဆၣ်ကိးမုၢ်နံၤဒဲး, ဟဲဒုးထီၣ်တနံၤဘၣ်တနံၤ တနံၤဘၣ်တနံၤနီၤ ပှၢ်နီၤ, ဘၣ်တနံၤနၤ တၢ်တဲဒၣ်, ဘၣ်တနံၤန့ၣ် နီၢ်ပၤမုၣ်န့ၣ်နီၤ အဝဲဟဲဒုးအီၣ်ဝဲဒၣ်ညၣ်ဆၣ်န့ၣ် ညၣ်ဘိန့ၣ် တအီၣ်တၢ်လၢၤဘၣ်နီၤ, အညၣ်တဘိန့ၣ် မဲာ်သၣ်အိၣ်မးယီ ပူၤယုၢ်လၢဒ်သိးပှၤသူၣ်တမုာ်သးတမုာ် ပှၤသူၣ်ဘၣ်ဖှီၣ်သးဘၣ်ဖှီၣ်နီၤ. ဖဲန့ၣ်ဝံၤန့ၣ် နီၢ်ပၤမုၣ်ဒုး တုၤမ့ၢ်လၢထံၣ်ဝဲဒၣ်အညၣ်တဘိန့ၣ် သူၣ်တမုာ်သးတမုာ်လၢၤဘၣ်ဘၣ်န့ၣ် ပှၢ်ဝဲဒၣ်တၢ်ကိၢ်တၢ်ဂီၤထီၣ်လီၤ. ဖဲန့ၣ်ဝံၤဝဲ စံးဝဲဒၣ် ဘၣ်မနုၤဃိလၢနသူၣ်တမုာ်သးတမုာ်လဲၣ်နီၤ, မ့ၢ်နအိၣ်တၢ်လီၢ်ဝဲနအိၣ်တမုာ်လၢၤဘၣ်ဧါ, သးကဘၣ်တ့ထီၣ်ကဒီးနၤတၢ်လီၢ်လၢအသီတတီၤဧါ. ဖဲန့ၣ်ဝံၤန့ၣ်နီၤ ညၣ်တဘိန့ၣ်တဲထီၣ်တၢ် တမ့ၢ်ဘၣ်မိၢ်နီၤ, တၢ်လီၢ်ဒုးသးအိၣ်ဒုးသးအိၣ်မုာ် ဘၣ်ဆၣ်န့ၣ်က့ၤသးအိၣ်တဂၤန့ၣ်နီၤ, သးတူၢ်ဘၣ်လီၤလၢတၢ်ကၢၣ်တၢ်ကျူသး သးအိၣ်တမုာ်တပၢၤဘၣ်နီၤ, သးတူၢ်ဘၣ်လီၤလၢသးမါမ့ၢ်အိၣ်ဒီးကမုာ်နၤ အဝဲတဲဝဲဒၣ်မိၢ်ယဲန့ၣ်, သးလီၤကီလၢသးမါတဂၤနၤ. ဖဲန့ၣ်ဝံၤဒီးလၢလါဒိၣ်လါပှဲၤန့ၣ်နီၤ, သးကဘၣ်လဲၤ, သးမ့ၢ်အီၣ်ဘၣ်ပှၤကညီတဂၤန့ၣ် ကမုာ်လီၤနီၤ, အဝဲတဲဝဲဒၣ်အမိၢ်န့ၣ်ဝံၤဒီးပှ့ၤနီၤ, အမိၢ်ဒီးနီၢ်ပၤမုၣ်ဖိဒီး ထံၣ်ဘၣ်ဒၣ်လၢဂုၢ်ဖး, ဂုၢ်ဖးဒိၣ်လဲၣ်, ညၣ်တဘိန့ၣ် အတၢ်သူၣ်တမုာ်သးတမုာ်လၢၤဘၣ်ဝံၤဒီး အတၢ်တဲဒၣ်ယဲန့ၣ်ဝံၤဒီးပှၤ နီၢ်ပၤမုၣ်ဖိဒီး ဒီးကစီၤပၤမါဒီးမၤတဘၣ်ဘၣ်, အဝဲက့ၤဝံၤက့ၤတဲဘၣ်အဝၤလၢတၢ်ဂ့ၢ်တၢ်ကျိၤဝံၤဒီး အဝဲသ့ၣ်ခံဂၤန့ၣ် အဖိတအိၣ်ဘၣ်ဝံၤဒီး ပာ်ကဲဒၣ်ညၣ်တဘ့ၣ်န့ၣ်လၢအဖိလီၤမး. ဖဲဝံၤဒီးအဝဲဟ့ၣ်လီၤတၢ်ကလုၢ်ကစီၤပၤန့ၣ်, ဟ့ၣ်လီၤဒၣ်တၢ်ကလုၢ်ဝံၤဒီး မၢဝဲဒၣ်ခဲပှၤဒိထီၣ်ဝဲဒၣ်မိၢ်န့ၣ်နီၤ, ဒိထီၣ်မ့ၢ်ဒူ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 ဝံၤဒီးန့ၣ် ပှၤဒူဖိသဝီဖိ ဟဲအိၣ်ဖှိၣ်ဒီဒူၣ်ဒီထၢ လၢပှၤဟဲအကျါန့ၣ် ပၣ်ဃုာ်ဝဲဒၣ်ဒီးတၢ်တဲဒၣ် ဖိၣ်ဃဲမုၣ်ဝါယၢ်မိၢ်ယၢ်ယဲနီၤ တၢ်တဲဒၣ်, အမိၢ်ယၢ်သ့ၣ်ဟဲယံၤ, အဝဲဒၣ်ဟဲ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 ဝဲဒၣ်လၢကစီၤပၤနီၢ်န့ၣ် တၢ်တဲဝဲဒၣ်, အဝဲဟဲဝဲဒၣ်လၢကစီၤပၤနီၣ်ဘၣ်န့ၣ်နီၤ, ကစီၤပၤပျဲၢ်ဘီၣ်သ့ၣ်တဖၣ်န့ၣ် တဲဒၣ်ကဲနီၤ, ပှၤဒူဖိသဝီဖိအိၣ်လၢလီၢ်ယံၤလီၢ်ဘူး လၢအိၣ်လၢကစီၤပၤတၢ်ပၢတဘ့ၣ်အဖီလာ်န့ၣ်နီၤ, မ့ၢ်ဟဲတုၤလၢာ်လံဧါနီၤ. ဖဲန့ၣ်ဝံၤပှၤဒူဖိသဝီဖိသ့ၣ်တဖၣ်န့ၣ် တဲဝဲဒၣ်မ့ၢ်နီၤ, ပဟဲတုၤလံနီၤ, ဒီးပကစၢ်စီၤပၤကိးဝဲတဘျီညါ မ့ၢ်တၢ်လိၣ်တၢ်လဲၤလၢဂုၤဂၤအိၣ်မံၤမံၤဒုးမ့ၢ်ဝဲလဲၣ်နီၤ. ဖဲန့ၣ်ဝံၤဒီး ပမ့ၢ်တဲလၢတၢ်ကတိၤန့ၣ်နီၤ, အဝဲဒၣ်တဲဝဲဒၣ်ကန့ၣ်ဝံၤဝဲန့ၣ်နီၤ, နီၢ်ပၤမုၣ်ဖိန့ၣ် နီၢ်ကစီၤပၤမါဒီးကစီၤပၤန့ၣ် ကွၢ်လီၤသးမဲာ်ဝံၤတဲဒၣ်ကဲနီၤ, ခဲအံၤန့ၣ်နီၤ, လါဒိၣ်လါပှဲၤလါသံလါပှဲၤတနၤန့ၣ်နီၤ, သးဖိခွါန့ၣ်နီၤ, အဝဲလိၣ်ဘၣ်ဝဲဒၣ်မါ, ပှၤလၢကဲဝဲဒၣ်သးဖိခွါမါမ့ၢ်ဘူၣ်တဂၤန့ၣ်နီၤ, အဝဲဒၣ်န့ၣ် သးဖိခွါန့ၣ် ဒ်သိးကအီၣ်မး, အဃိန့ၣ် သးကဘၣ်ဟးဃုထၢဝဲဒၣ် ပှၤပိာ်မုၣ် လၢကကဲဝဲဒၣ်သးဖိခွါမါလီၤနီၤ. သးဖိခွါတၢ်သူၣ်နမုာ်သးနမုာ် တၢ်လီၢ်ကီဝဲဒၣ်အမါနီၤ, မ့ၢ်မတၤတဂၤလၢအဲၣ်ဒိးကဲဝဲဒၣ်သးဖိခွါမါလဲၣ်နီၤ. ပှ့ၤဖဲန့ၣ်ဝံၤ ပှၤဒူဖိသဝီဖိတနီၤနီၤဒုး မ့ၢ်ချံကျိထီၣ်ယၤနီၤ, တဲဒၣ် အံၤတၢ်ဒုးညီပၠးလဲၣ်, ညၣ်တဘိဒုးညၣ်တဘိန့ၣ် ဖးဒိၣ်ယၤဒီး အတၢ်ပမ့ၢ်လဲၤကဲအမါဒီး တၢ်အီၣ်ဝဲလၢလၢ်သု. ဖဲပှၤဒူဖိသဝီဖိ ပိာ်မုၣ်တနီၤနီၤဒုးပျံၤတၢ်ဖုးတၢ်ယၤနီၤ, ပှၤမ့မ့ၢ်လၢနီၢ်ဝါယၢ်အဘိန့ၣ် အဝဲဒၣ် နံၤထီၣ်မိၢ်လံမိၢ်လံ တဲဒၣ် ဖိၣ်ဃဲမုၣ်နီၢ်ဝါယၢ်တဂၤဒီး သးကဘၣ်မၢဝဲဒၣ်တၢ်လၢကဲတၢ်ဟီ, ညၣ်တဘိန့ၣ်အမါ, ညၣ်တဘိန့ၣ်မ့ၢ်အီၣ်ကွံာ်အီၤန့ၣ် အတၢ်ထူးတၢ်တီၤဒီးအဟံၣ်အဃီသ့ၣ်တဖၣ်န့ၣ် သးကဟံးကန့ၢ်က့ၤခဲလၢာ်လီၤ. မ့တမ့ၢ်ဘၣ်န့ၣ် အတၢ်အိၣ်ဆိးမဲာ်ဆိးနါဘၣ်သးတမုာ်ဘၣ်. အဝဲဒၣ်တဲဝဲဒၣ်ယဲန့ၣ်မး, အဃိန့ၣ် သးကဘၣ်မၢဝဲဒၣ် ဖိၣ်ဃဲမုၣ်ဝါယၢ်န့ၣ် လဲၤကဲဝဲဒၣ်ညၣ်ဖးဒိၣ်တဘိန့ၣ်အမါဒ် လၢလါသံလါပှဲၤတနၤန့ၣ်နီၤ. ဖဲမ့ၢ်ဒုးကစၢ်စီၤပၤတဲလီၤယဲန့ၣ်ဝံၤမးန့ၣ်နီၤ, ကစၢ်စီၤပၤန့ၣ်တဲဒၣ် ကဲနီၤ, သၢသီမ့ၢ်ပှဲၤန့ၣ်နီၤ, ပှၤကဘၣ်ဟဲလၢသးအိၣ်ဒီးကဘၣ်တဲပၠးသးလီၤနီၤ, တချုးလၢလါပှဲၤအနၤန့ၣ်ဘၣ်န့ၣ်နီၤ. ဖဲန့ၣ်ဝံၤကစၢ်စီၤပၤတဲလီၤဒၣ်ဒ်န့ၣ်ဝံၤဒီး ကဲ ကစၢ်စီၤပၤတဲသုက့ၤသ့လံနီၤ. ဖဲန့ၣ်ဝံၤဒီးပှၤဒူဖိသဝီဖိမုၢ်လံၤမုၢ်ပှၢ်ဖိဒံဖိသၣ်သ့ၣ်တဖၣ်န့ၣ် ပှၤက့ၤက့ၤဝဲဒၣ်တဂၤလၢဟံၣ်တဂၤလၢဟံၣ်ယါနီၤ. ပှၤက့ၤက့ၤဒၣ်တဂၤလၢဟံၣ်တဂၤလၢဟံၣ်တဂၤလၢဟံၣ်ဝံၤဒီး ပမ့ၢ်တဲလၢတၢ်ကတိၤအလၢာ်နီၤ, ဖဲဖိၣ်ဃဲမုၣ်ဝါယၢ်အမိၢ်ဒီးက့ၤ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 ဝံၤက့ၤကိးဒၣ်, ဝဲနီၢ်ဝါယၢ်, ဝဲဖိၣ်ဃဲမုၣ်နီၢ်ဝါယၢ်, ပှၤတကျၢၤသံဟဲထီၣ်လၢသးအိၣ်တဘျီ. ဖဲမ့ၢ်ဒီးနီၢ်ဝါယၢ်န့ၣ်ဒီး ဘၣ်လၢအဖီအီၣ်တၢ်သ့နီၤ, စုသူမုၢ်သူမဲာ်မဲာ်သၣ်သူလၢကၠီ, ပှၤတဲဒၣ်ဘၣ်လဲၣ် နကိးသးမ့ၢ်အမိၢ်, ပှၤဒီး အမိၢ်ယၢ်န့ၣ်တဲဒၣ် တဘၣ်ကိးသးလၢမိၢ်တဂ့ၤ. ဖဲန့ၣ်ဝံၤဒီး အဝဲတဲဒၣ် ဒီးနကိးသးန့ၣ်မ့ၢ်တၢ်လိၣ်မ့ၢ်မ့ၢ်ဧါ. ဖဲနီၢ်ဝါယၢ်မိၢ်ယၢ်န့ၣ်တဲဒၣ် ကဲနီၤ, သၢသီတချုးပှဲၤဒံးဘၣ်န့ၣ်နီၤ, နၤန့ၣ် နကဘၣ်လဲၤတဲဝဲဒၣ်ကစီၤပၤလၢ နကဘၣ်လဲၤကဲန့ၢ်ဝဲဒၣ်ကစီၤပၤအညၣ်ဖးဒိၣ်တဘိန့ၣ်အမါလီၤ, ဒီးကအီၣ်ကွံာ်ဝဲဒၣ်နၤန့ၣ်. ပှၤဖဲမ့ၢ်နီၢ်ဝါယၢ်န့ၣ် ပျံၤတၢ်ဖုးတၢ်လီၤ, တဲဝဲဒၣ် မိၢ်ဧၢ, သးတအဲၣ်ဒိးလဲၤဘၣ်ဝံသးစူၤလီၤ, ဒီးသးအိၣ်ဒီးသးမါကၠီၤနၤတၢ်ဘၢဘၢအံၤတလၢတပှဲၤဒံးယါနီၤ. ဖဲမ့ၢ်ဒီးအမိၢ်ယၢ်န့ၣ် တဲတဘၣ်တဲအါတၢ်တဂ့ၤနၤန့ၣ်, ဒ်သိးသးတၢ်ကလုၢ်လီၤအသိးန့ၣ် လဲၤန့ၣ်လဲၤ. ဖဲန့ၣ်ဝံၤဒီးပှၤနီၢ်ဝါယၢ်န့ၣ် အဝဲဒၣ် သူၣ်တမုာ်သးတမုာ်လၢၤဘၣ်နီၤ, သူၣ်တမုာ်သးတမုာ်လၢၤဘၣ်ဒီး အမိၢ်ယၢ်န့ၣ်လဲၤက့ၤဝဲနုာ်ဒၣ်လၢဒၢးပူၤဝံၤဒီး ကယဲၢ်မ့ၢ်နီၢ်ဝါယၢ်ကူအကါသ့ၣ်တဖၣ်နီၤ. အမိၢ်ယၢ်ဟ့ၣ်လီၤပှၤမိၢ်ယၢ်တၢ်န့ၣ် ကဲ လဲၤလၢကစီၤပၤအိၣ်န့ၣ် လဲၤတဲပၠးက့ၤအီၤန့ၣ်. ဖဲအမိၢ်ယၢ်တၢၤလီၤက့ၤဝဲဒၣ်အကူအကါလၢကၠီပျီဝံၤဒီး ပှၤနီၢ်ဝါယၢ်ဒုးမၤတဘၣ်နီတမံၤဧါ. နီၢ်ဝါယၢ်န့ၣ် ဟံးထီၣ်ဝဲဒၣ်အကူအကါသ့ၣ်တဖၣ်န့ၣ်ဝံၤဒီး အဝဲဒၣ်ဟးဝဲဒၣ်နီၤ, လဲၤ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 ဝံၤဒီး နီၢ်ဝါယၢ်န့ၣ် လဲၤတုၤဘၣ်လၢထံကျိတဘိဝံၤဒီး အဝဲဆ့ၣ်နီၤဝံၤန့ၣ်ဟီလီၤ တဲဒၣ် သးတၢ်ဟဲဝံၤဒုးဖးအၢယါနီၤ, သးကဘၣ်သံဒီးသးမုၢ်နံၤဒုးထီၣ်ဘးလီၤဖဲလၢသၢနီၤ. အဝဲဆ့ၣ်နီၤဒီးဟီဝဲဒၣ်လၢထံကျိကပၤန့ၣ်, ဟီမ့ၢ်ဟီ, ဟီမ့ၢ်ဟီနီၤ, လၢတၢ်သူၣ်တမုာ်တၢ်သူၣ်ဘၣ်ဒိသးဘၣ်ဒိပူၤန့ၣ် အဝဲဆ့ၣ်နီၤဒီးဟီနီၤ. ဟီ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  ဖဲန့ၣ်ဝံၤဒီးလၢတၢ်တတူၢ်ကလာ်ပူၤန့ၣ် ဂုၢ်တဘိန့ၣ် ဟဲဘျိၣ်ဃီယီမးယီပြူဒီး ဂုၢ်တဘိန့ၣ် ပှၢ်တဒ်သိးဂုၢ်မုၢ်ဆ့ၣ်မုၢ်ဂီၤဘၣ်နၤ. တၢ်တဲဒၣ်ဂုၢ်တဘိန့ၣ် အမိၢ်ပှၢ်န့ၣ်အိၣ်တဘိလီၤ. အခိၣ်သၣ်ဃံန့ၣ် အိၣ်ယဲၢ်ဖျၢၣ်ယါ တၢ်တဲဒၣ်. ဂုၢ်တဘိန့ၣ် ဟဲဃီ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 ဝံၤဒီး နီၢ်ဝါယၢ်န့ၣ် ထံၣ်ဝဲဒၣ်ဂုၢ်တဘိန့ၣ်ဝံၤန့ၣ်နီၤ, ဖုးသံပျီၢ်ဂီၤဝံၤဒီး တဲဝံသးစူၤလီၤ ဖျါသးတဂ့ၤ ဖျါသးတဂ့ၤ. ဖဲန့ၣ်ဝံၤဒီးလၢတၢ်သတူၢ်ကလာ်န့ၣ် ဂုၢ်တဘိန့ၣ် တဲထီၣ်မးယီတၢ်ပြူဒီး ဖဲဝံၤဒီးနီၢ်ဝါယၢ်န့ၣ် မဲာ်ချံကျိထီၣ်မးယီကၠိ အဝဲကနၣ်ဒၣ်အ့ၣ်အ့ၣ်ဒီး ဂုၢ်တဘိအတၢ်တဲထီၣ် ဂုၢ်ဒီးဆၣ်ဖိကီၢ်ဖိဒီးတဲတၢ်ဒီးသးနၢ်ပၢၢ်တၢ်လဲၣ်, ဂုၢ်တဘိတၢ်တဲတၢ်လီၤဂာ်မးပှၤကူပှၤကညီလီၤလဲၣ်. ဖဲန့ၣ်ဝံၤဒီးတၢ်တဲဒၣ် ဂုၢ်တဘိန့ၣ် တၢ်တဲဘၣ်နီၤ, ဘၣ်မနုၤလၢနဘၣ်ဟဲဆ့ၣ်နီၤဟီၣ်ဖဲလဲၣ်နီၤ, နဖျါလီၤဝဲလၢတၢ်သူၣ်တမုာ်သးတမုာ်လီၤနီၤ. ဖဲဝံၤဒီးနီၢ်ဝါယၢ်န့ၣ်တဲပၠး တဲဝဲဒၣ်လၢ လါမ့ၢ်ပှဲၤအနၤတနၤန့ၣ်နီၤ သးကဘၣ်လဲၤကဲဝဲဒၣ် ကစီၤပၤအဖိခွါညၣ်တဘိန့ၣ်အမါလီၤနီၤ. အဃိန့ၣ် သးမ့ၢ်လဲၤကဲဒီးအတၢ်ကအီၣ်ဝံၤသးလီၤနီၤ. ဖဲန့ၣ်ဝံၤအဝဲတဲပၠးဝဲဒၣ်ဂုၢ်ဖးဒိၣ်ခိၣ်သၣ်ဃံယဲၢ်ဖျၢၣ်တဘိန့ၣ် လၢတၢ်ဂ့ၢ်တၢ်ကျိၤတဆီဘၣ်တဆီတဆီဘၣ်တဆီဝံၤဒီး ပှၤတၢ်တဲဒၣ်ဂုၢ်တဘိန့ၣ်တဲဒၣ် တဘၣ်ကိၢ်ဘၣ်ဂီၤတဂ့ၤနီၤ, တၢ်ဂ့ၢ်ဝဲန့ၣ် သးကမၤစၢၤနၤနီၤ. ဖဲန့ၣ်ဝံၤဒီး နီၢ်ဝါယၢ်တဲအီၤ နကမၤစၢၤသးယါလဲၣ်နီၤ. ဖဲန့ၣ်ဝံၤဒီး နီၢ်ဝါယၢ်တဲအီၤယဲန့ၣ်ဝံၤဒီး အဝဲတဲဒၣ် တဘၣ်ကိၢ်တဂ့ၤနီၤ, လၢသးခီၣ်ထံးနထံၣ်မ့ၢ်ဧါ, လၢအိၣ်သၢဖျၢၣ်မ့ၢ်ဧါနီၤ. ဖဲန့ၣ်ဝံၤဒီး နီၢ်ဝါယၢ်တဲဒၣ် သးထံၣ်မး, လၢသၢဖျၢၣ်အံၤန့ၣ်နီၤ, တဖျၢၣ်န့ၣ်နီၤ နမ့ၢ်လဲၤန့ၣ်နီၤ နဖဲလါပှဲၤအနၤန့ၣ်နီၤ လဲၤအိၣ်ခိး, လဲၤအိၣ်ခိးဝဲန့ၣ်နီၤ လဲၤဖဲဂုၢ် ဒ်သိးညၣ်တဘိန့ၣ် ကဟဲထီၣ်အီၣ်နၤဆၢကတီၢ်န့ၣ်နီၤ, ဖဲအကဟဲထီၣ်အခါန့ၣ် ကွံာ်လီၤ, ကွံာ်လီၤဝဲန့ၣ်နီၤ ညၣ်တဘိန့ၣ် ကလီၤဒးကဒါက့ၤလၢထံခံဒါလီၤ. တုၤလၢညၣ်တဘိန့ၣ် မ့ၢ်ဟဲထီၣ်ဖီကဒီးဝဲန့ၣ်နီၤ ကွံာ်ကဒီးနလၢၢ်ခံဖျၢၣ်တဖျၢၣ်အံၤနီၤ, ကွံာ်ကွံာ်ကွံာ်ဝဲညၣ်တဘိန့ၣ် ကအိၣ်လီၤဒးကဒီးလၢထံခံဒါလီၤ. ဘၣ်ဆၣ်နာ်က့န့ၣ် သၢဘျီတဘျီန့ၣ် ညၣ်တဘိန့ၣ်ဒုး ကဂဲၤပျုၢ်ကဟဲထီၣ်လၢတၢ်ဖးဒိၣ်အပူၤလီၤ, ကဟဲလၢဆူၣ်ဆူၣ်လီၤ. အဃိန့ၣ် နကဘၣ်ကွံာ်လီၤ. တုၤမ့ၢ်လၢနကွံာ်လၢၢ်သၢဖျၢၣ်တဖျၢၣ် မ့ၢ်ဘၣ်ဝဲဒၣ်ညၣ်ဖးဒိၣ်တဘိန့ၣ်နီၤ, တၢ်န့ၣ်ကကဲထီၣ်က့ၤလၢစီၤပၤဖိခွါလီၤအဲၣ်လီၤကွံဘၣ်ဒုၣ်ဘၣ်ဒ့တဂၤလီၤနီၤ, တၢ်တမ့ၢ်ဝဲဒၣ်ညၣ်ဘၣ်နီၤ. ဖဲန့ၣ်ဝံၤဒီး ဖိၣ်ဃဲမုၣ်ဝါယၢ်န့ၣ် တဲဒၣ်အၢ မ့ၢ်အီၤ, မ့မ့ၢ်ယၤန့ၣ်ဒုးသးသးဆူၣ်လီၤနီၤ. ဖဲဝံၤဒီး နီၢ်ဝါယၢ်န့ၣ် အဝဲသးဟဲဖှံထီၣ်က့ၤဝံၤဒီး ဂုၢ်တဘိန့ၣ် က့ၤဘျိၣ်ဃီၤက့ၤဒၣ်ဖဲန့ၣ်ဝံၤဒီး နီၢ်ဝါယၢ်န့ၣ် စံးဘျုးစံးဖှိၣ်က့ၤဒၣ်ဂုၢ်တဘိန့ၣ်ဝံၤ ဂုၢ်တဘိန့ၣ် က့ၤဘျိၣ်ဃီၤက့ၤဒၣ်ဖဲတၢ်ပူၤန့ၣ်လီၤမၢ်. ဖဲဝံၤနီၢ်ဝါယၢ်န့ၣ် ပှၢ်ထွါက့ၤဝဲဒၣ်မဲာ်ထံမဲာ်နိဝံၤဒီး ကၠီထီၣ်တၢ်ဘိၣ်တၢ်စၢၤဝံၤဒီး ဟံးထီၣ်ဝဲဒၣ်လၢၢ်သီဖျၢၣ်လၢဂုၢ်ဖးဒိၣ်ခိၣ်သၣ်ဃံယဲၢ်ဖျၢၣ်ဟ့ၣ်လီၤတဖျၢၣ်န့ၣ်. ဖဲဝံၤဒီး နီၢ်ဝါယၢ်န့ၣ် အဝဲဒၣ်လဲၤဝဲဒၣ်လီၤတၢ်တဲဒၣ်, အဝဲဒၣ်လဲၤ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 ဝံၤဒီး လဲၤဝဲဒၣ်လၢကစီၤပၤနီၤန့ၣ် တၢ်တဲဝဲဒၣ်. အဝဲဒၣ်လဲၤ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 ဝဲဒၣ်လၢကစီၤပၤနီၤဝံၤန့ၣ်နီၤ, ကစီၤပၤပျဲၢ်အိၣ်ခိးတၢ်ခံဂၤဝံၤဒီး ကးအီၤနာ်က့လဲၤဖဲလဲၣ်နီၤ. ဖဲဝံၤဝဲတဲဒၣ်လၢသးအဲၣ်ဒိးဟဲထံၣ်လိာ်သးဒီးကစီၤပၤကန့ၣ်ကဘၣ်လၢတၢ်ဂ့ၢ်တၢ်ကျိၤကန့ၣ်ကဘၣ်ဝံၤဒီး ကစီၤပၤပျဲၢ်န့ၣ်နီၤ က့ၤကိးဝဲဒၣ်ကစၢ်စီၤပၤဝံၤဒီး တဲပၠးဝဲဒၣ်ကစၢ်စီၤပၤလၢ တၢ်ဂ့ၢ်တၢ်ကျိၤဝဲန့ၣ်ဝဲန့ၣ်ဝဲန့ၣ်နီၤ. ဖဲန့ၣ်ဝံၤန့ၣ်နီၤ နီၢ်ဝါယၢ်န့ၣ်နီၤ ကစၢ်စီၤပၤပျဲၢ်အဘီၣ်သ့ၣ်တဖၣ်န့ၣ် တဲကဲနလဲၤဝဲနုာ်သ့လံနီၤ. ဖဲဝံၤဒီးနီၢ်ဝါယၢ်န့ၣ် အဝဲဒၣ်လဲၤဝဲနုာ်ဝဲဒၣ်နီၤ တၢ်တဲဒၣ်. အဝဲဒၣ်လဲၤဝဲနုာ်ဝဲဒၣ်ဘီန့ၣ်နီၤ, အဝဲဒၣ်လဲၤဝဲနုာ်ဝဲဒၣ်ဘီန့ၣ် ဘါလီၤဝဲဒၣ်ကစီၤပၤကနၤ. ဖဲန့ၣ်ဝံၤဒီး အဝဲတဲဒၣ်ကစၢ်စီၤပၤ သးကဟဲကဲဝဲဒၣ်နဖိခွါအမါလီၤနီၤ. ဖဲန့ၣ်ဝံၤဒီး လၢလါဒိၣ်လါပှဲၤအနၤန့ၣ်နီၤ ပကအိၣ်ခိးသကိးယါနီၤ. ဖဲန့ၣ်ဝံၤဒီး တၢ်ဆၢကတီၢ်န့ၣ် လဲၤပူၤကွံာ်လံနီၤ, လဲၤပူၤကွံာ်တနံၤဘၣ်တနံၤ တနံၤဘၣ်တနံၤ တသီဘၣ်တသီယါနီၤ တၢ်တဲဒၣ်. တသီဘၣ်တသီ, တသီဘၣ်တသီဝံၤဒီးပှၤနီၤ တၢ်ဆၢကတီၢ်န့ၣ် လဲၤပူၤကွံာ်ကွ့ၢ်ကွ့ၢ်လီၤနီၤ. ဖဲန့ၣ်ဝံၤဒီး တုၤမ့ၢ်လၢလါဒိၣ်လါပှဲၤန့ၣ်နီၤ ခဲမဟါကတနၤဒီး ပှၤဒူဖိသဝီဖိ မုၢ်လံၤမုၢ်ပှၢ်ဖိဒံဖိသၣ်န့ၣ် ကဲပှၤဟဲဒီဒူၣ် ပှၤဟဲဝီဝဲဒၣ် ဒ်သိးကစီၤပၤညၣ်ကမါန့ၣ်နီၤ, ကစီၤပၤ ဒ်သိးတၢ်တဲဒၣ်ကစီၤပၤအမါညၣ်တဘိန့ၣ် အိၣ်လၢထံခံဒါလီၤ. ဒီးကဟဲထီၣ်ဝဲဒၣ်လၢလါဒိၣ်လါပှဲၤလါသံလါပှဲၤမး. ဖဲန့ၣ်ဝံၤပှၤအိၣ်ခိးနီၤ ပှၤဒူဖိသဝီဖိသ့ၣ်တဖၣ်န့ၣ် အဲၣ်ဒိးထံၣ်ဒၣ်ယဲၢ်နီၤ မ့ၢ်ညၣ်တဘိအံၤ ကမၤသးဒ်လဲၣ်မး ညၣ်ဒီးညၣ်လီၤကီလၢအမါဘီဒီး ပှၤဒူဖိသဝီဖိတနီၤန့ၣ် ဒ်သိး တီၤတၢ်ခိတၢ်ခံတဘၣ်လၢၤဘၣ်မး အဃိန့ၣ် အဲၣ်ဒိးထံၣ်ဒၣ်လၢမဲာ်မး. ဖဲဝံၤပှၤဒူဖိသဝီဖိ မုၢ်လံၤမုၢ်ပှၢ်ဖိဒံဖိသၣ်န့ၣ် ပှၤဟဲအိၣ်ခိးဝဲဒၣ်န့ၣ် ပှၤဟဲအိၣ်ခိးလၢဟါလီၤခီလံ တချုးလၢမုၢ်ခံးဒံးဘၣ်န့ၣ် ပှၤဟဲအိၣ်ခိး အိၣ်ခိး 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 အိၣ်ခိးတုၤလၢဖးဖီမုၢ်တကွၢ်မုၢ်ဝံၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ် အိၣ်ခိးတကဲလၢၤဒီး အိၣ်ခိးလဲၤလိာ်သ့ၣ် ညၣ်တဘိတဟဲထီၣ်နီတဘျီဒီး ဖဲဝံၤဒီး ကစီၤပၤမုၣ်သ့ၣ်န့ၣ် အိၣ်ခိး အိၣ်ခိး အိၣ်ခိးတကဲလၢၤဘၣ်ဘီဒီး ပှၤဒူဖိသဝီဖိ ပှၤမုၢ်လံၤမုၢ်ပှၢ်ဖိဒံဖိသၣ်သ့ၣ်တဖၣ်န့ၣ် က့ၤဝဲဒၣ်တဂၤလၢဟံၣ်တဂၤလၢဟံၣ်န့ၣ်နီၤ တၢ်တဲဝဲဒၣ် က့ၤဝဲဒၣ်တဂၤလၢဟံၣ် တဂၤလၢဟံၣ် တဂၤလၢဟံၣ်ဝံၤဒီး ပှၤနီၢ်ပၤမုၣ်ဒီး ကစၢ်စီၤပၤသ့ၣ်န့ၣ် ဘၣ်သးမံထီၣ်လံတဲဒၣ် သးဝဲဒီးသးကက့ၤလီၤ. ဖဲန့ၣ်ဝံၤဒီး ပှၤညီက့ၤလၢနီၤ အိၣ်တ့ၢ်က့ၤဖိၣ်ဃဲမုၣ်ဝါယၢ်တဂၤလီၤ. ပှၤဖိၣ်ဃဲမုၣ်ဝါယၢ်န့ၣ် အိၣ်ဖဲတၢ်ကွၢ်လီၤကၠိန့ၣ်နီၤ စုကနီၤခီၣ်ကနီၤလၢအစုလိၤန့ၣ် ကၠီၤဃာ်ဒၣ်ဒီးလၢၢ်သၢဖျၢၣ်လၢ တၢ်တဲဒၣ်ဂုၢ်ဖးဒိၣ်ခိၣ်သၣ်ယဲၢ်ဖျၢၣ်ဟ့ၣ်လီၤ သၢဖျၢၣ်န့ၣ် အဝဲကၠီၤဃာ်ဒၣ်နီၤ အဝဲအိၣ်ခိးဒၣ်န့ၣ် စုကနီၤခီၣ်ကနီၤလီၤ. ပှၤဒူဖိသဝီဖိဒုးက့ၤလၢာ်လံ. အဝဲအိၣ်တ့ၢ်တဂၤလီၤ အိၣ်တ့ၢ်တဂၤဒီးပျံၤတၢ်ဒီးပျံၤတၢ်အံၤလီၤနီၤ ဘၣ်ဆၣ်နာ်က့ပာ်ဆူၣ်အသးလီၤ. တုၤမ့ၢ်လၢဖးဖီမုၢ်တကွၢ်မုၢ်ဖဲပှၤဒူဖိသဝီဖိက့ၤလၢာ်ဘူးထီၣ်လၢမုၢ်ကဝါန့ၣ်နီၤ တၢ်တဲဒၣ် ညၣ်တဘိန့ၣ် ဟဲဖျါထီၣ်လံနီၤ. ညၣ်တဘိန့ၣ် ဟဲဖျါထီၣ် ဟဲဖျါထီၣ်ဘၣ်ဒီး ညၣ်တဘိန့ၣ် မဲာ်ချံအိၣ်မးယဂီၤကၠီလၢ် တၢ်တဲဒၣ်လၢလါဒိၣ်လါပှဲၤလါသံလါပှဲၤဝံၤ ညၣ်ဘိန့ၣ် ကဲထီၣ်က့ၤညၣ်ဝံညၣ်နါမး. ဖဲန့ၣ်ဝံၤန့ၣ် အမဲာ်ချံအိၣ်မးယဂီၤကၠီလၢ် ဟဲဘျိၣ်ဃီၤဆူၣ်တံၢ်ဒီး ဟဲဘျိၣ် ဟဲဘျိၣ် ဟဲဘျိၣ်ဝံၤသးကဟဲအီၣ်ဝဲဒၣ်နီၢ်ပၤမုၣ် ဖိၣ်ဃဲမုၣ်နီၢ်ဝါယၢ်ယၢ်သ့နီၤ. ဖဲန့ၣ်ဝံၤနီၢ်ဝါယၢ်န့ၣ် ကွံာ်လီၤတီတီလၢတၢတၢတဖျၢၣ်န့ၣ် ဘၣ်ယီၤတီတီ တၢ်တဲဒၣ်ညၣ်တဘိန့ၣ် ခိၣ်သၣ်ဃံန့ၣ် ဖဲဝံၤညၣ်ဘိန့ၣ် က့ၤလီၤဒးကဒီးလၢထံကျါ ညၣ်တဘိန့ၣ် က့ၤလီၤဒးလၢထံကျါဝံၤ ပှၤမ့မ့ၢ်လၢနီၢ်ဝါယၢ်န့ၣ်နီၤ စုကနီၤခီၣ်ကနီၤဒီးပျံၤတၢ်ဒီးဖုးတၢ်လီၤနီၤ တဲဒၣ်. ဖဲန့ၣ်ဝံၤဒီး အိၣ်ကဒီး အိၣ်ခိး အိၣ်ခိး အိၣ်ခိးကဒီးဝဲဒၣ်တတီၤဖိဝံၤဒီးပှၤနီၤ ညၣ်တဘိန့ၣ် ဟဲထီၣ်ဖီဒီးလံနီၤ. ညၣ်တဘိန့ၣ် ဟဲထီၣ်ဖီ ဟဲထီၣ်ဖီ လၢဟဲထီၣ်ဖီထီၣ် ဖျါထီၣ်ဝံၤန့ၣ် နီၢ်ဝါယၢ်န့ၣ် ကွံာ်လီၤကဒီးဒၣ်လၢၢ်ခံဖျၢၣ်တဖျၢၣ် ဘၣ်တိတီတီ ညၣ်တဘိန့ၣ် အခိၣ်သၣ်ဃံဝံၤ ညၣ်တဘိန့ၣ် လီၤဒးကဒီးလၢထံကျါနီၤ. လီၤဒးကဒီးလၢထံကျါဝံၤ ပှၤညၣ်တဘိန့ၣ် အိၣ်ဝဲလၢထံကျါတမီၢ်ဘၣ်. လၢထံကျါတမီၢ်ဝံၤ နီၢ်ဝါယၢ်န့ၣ် ဆိကမိၣ်ဝဲဒၣ်အံၤဒီး ညၣ်တဘိကလဲၣ် တဟဲဖျါထီၣ်နီတဘျီ. အိၣ်ကဒီးတတီၤဖိဝံၤဒီး ပှ့ၤနီၤ ညၣ်တဘိန့ၣ် ဟဲဖျါထီၣ်ဝံၤ ဟဲဆူၣ်တံၢ်ဒီး ဘူးကအီၣ်ဝဲဒၣ်နီၢ်ဝါယၢ် အီၣ်ဝဲဘူးကချုးအီၤဒီး နီၢ်ဝါယၢ်လၢၢ်တဖျၢၣ်န့ၣ် ဒီးပျံၤတၢ်ဖုးတၢ်ဝံၤ နီၢ်ဝါယၢ်ဒီး ဒွးမၤတဘၣ်လၢၤဘၣ် သံက့ၤမူအံၤဒီး လၢၢ်အိၣ်တ့ၢ်အကတၢၢ်တဖျၢၣ်လီၤ သးဘၣ်ကွံာ်အီၤလီၤ. ဖဲဝံၤဒီး နီၢ်ဝါယၢ်န့ၣ် ကွံာ်ဃီၤဝဲဒၣ်လၢၢ် အကတၢၢ်တဖျၢၣ်န့ၣ်နီၤ ဘၣ်တီတီစီၤပၤဖိခွါအခိၣ်သၣ်ဃံကဒီးန့ၣ် စီၤပၤဖိခွါလဲၤညၣ်တဘိန့ၣ် အခိၣ်သၣ်ဃံမး. ဖဲန့ၣ်ဝံၤန့ၣ်နီၤ လၢတၢ်သတူၢ်ကလာ်ပူၤန့ၣ် ညၣ်တဘိန့ၣ် အမိၢ်ပှၢ်အက့ၢ်အဂီၤန့ၣ် ဟဲဖျါထီၣ်က့ၤလၢ ပှၤပိာ်ခွါတဂၤနီၤ ဘၣ်ဒုဘၣ်ဒ့လီၤအဲၣ်လီၤကွံယါနီၤ တၢ်တဲဒၣ် ဒိၣ်ပိာ်ခွါဒုးစ့တံၢ်လီၤနီၤ ပမ့ၢ်တဲလၢတၢ်ကတိၤလၢာ်န့ၣ် ပှ့ၤဖဲန့ၣ်ဝံၤဒီး စီၤပၤဖိခွါန့ၣ် တဲထီၣ်တၢ်နီၤ တဲဒၣ် ကဲနီၤ နၤလီၤမၢ်နီၤ လၢနမၤပူၤဖျဲးဝဲဒၣ်သးလၢတၢ်ဆိၣ်ဃီၣ်အပူၤန့ၣ်နီၤ အဃိန့ၣ်ဒုး နၤဒုးနကဘၣ်ကဲဝဲဒၣ်သးမါလီၤနီၤ တၢ်မၤဘၣ်ဒိနၤမံၤမံၤဧါနီၤ အဝဲစံးဝဲဒၣ်. ဖဲန့ၣ်ဝံၤဒီး ဖိၣ်ဃဲမုၣ်ဝါယၢ်တဲအီၤ စီၤဧၢနီၤ နတမၤဘၣ်ဒိသးနီတမံၤဘၣ်. ဖဲန့ၣ်ဝံၤဒီး အဝဲဒၣ် ကစီၤပၤဖိခွါညၣ်ဘိန့ၣ်တဲဒၣ်ကဲနီၤ လၢအပူၤကွံာ်န့ၣ် သးဝဲဒၣ်အံၤ သးကဲဝဲဒၣ်ပှၤကညီလီၤနီၤ ခီဖျိလၢ ပှၤဆိၣ်ဃီၣ်ဝဲဒၣ်သးလၢသးကဘၣ်ကဲညၣ်လီၤနီၤ အဃိန့ၣ် သးဃုဝဲဒၣ်ပှၤကညီလၢသးအဲၣ်လီၤတံၢ်လီၤဆဲးမ့ၢ်ဘၣ်တဂၤမးဒီး တၢ်ဆိၣ်ဃီၣ်ဝဲအံၤန့ၣ် ကဟးဂီၤကွံာ်လီၤနီၤ. အဃိန့ၣ် နမ့ၢ်ပှၤကညီတဂၤလၢမၤဟးဂီၤကွံာ်ဒၣ်သးတၢ်ဆိၣ်ဃီၣ်ခဲလီၤနီၤ ဒီးလၢပှၤကညီဆိၣ်ဃီၣ်သးလၢတၢ်ခဲအံၤအပူၤလီၤအဃိန့ၣ် တၢ်ဘျုးဒိၣ်မးလၢနမၤပူၤဖျဲးတၢ်သးသမူလီၤနီၤ. ဒီးတကးဒံးဘၣ်န့ၣ် မ့ၢ်ဘၣ်လၢလါသံလါပှဲၤန့ၣ် သးအီၣ်ပှၤကညီနီၤ အဃိန့ၣ် ဒီးအဝဲစံးဝဲဒၣ်ဖိၣ်ဃဲမုၣ်ဝါယၢ်န့ၣ် မ့ၢ်သးမၤဘၣ်ဒိဘၣ်ထံးနၤမံၤမံၤဧါမး. ဖဲဖိၣ်ဃဲမုၣ်ဝါယၢ်တဲအီၤ နတမၤဘၣ်ဒိဘၣ်ထံးသးနီတမံၤဘၣ်. ဖဲန့ၣ်ဝံၤဒီး ကစီၤဖိခွါန့ၣ် ဟဲက့ၤထီၣ်ဝဲဒၣ်လၢနီၢ်ဝါယၢ်အိၣ်ဝံၤဒီး ဖီၣ်ထီၣ်ဝဲဒၣ်နီၢ်ဝါယၢ်အစုဝံၤန့ၣ် တုၤမ့ၢ်လၢမုၢ်ဝါထီၣ်ဝံၤန့ၣ် အဝဲက့ၤဒီးလၢကစီၤပၤဟံၣ်လီၤ. က့ၤဝံၤန့ၣ်နီၤ နီၢ်ဝါယၢ်န့ၣ် တဲပၠးဝဲဒၣ်ကစီၤပၤလၢတၢ်ဂ့ၢ်တၢ်ကျိၤတဆီဘၣ်တဆီဒီး ကစီၤပၤဖိခွါညၣ်ဘိန့ၣ်သ့ၣ်န့ၣ် တဲပၠးဝဲဒၣ်အဝဲသ့ၣ်လၢတၢ်ဂ့ၢ်တၢ်ကျိၤတဆီဘၣ်တဆီဝံၤဒီးပှၤနီၤ ကစီၤပၤဒုးသးခုဝဲဒၣ်ဒိၣ်မးလီၤနီၤ. ညၣ်တဘိန့ၣ်ဒုး တမ့ၢ်ညၣ်မုၢ်ဆ့ၣ်မုၢ်ဂီၤဘၣ်နီၤ. ညၣ်တဘိန့ၣ်ကဲဝဲဒၣ်ကစီၤပၤဖိခွါနီၤ. ဖဲန့ၣ်ဝံၤဒီး အဝဲတဲပၠးဝဲဒၣ်ကစီၤပၤလၢတၢ်ဂ့ၢ်တၢ်ကျိၤန့ၣ်ဝံၤဒီး ပှၤကစီၤပၤဒုး ပမ့ၢ်တဲကဒိးတ့ဒိးဖျီဝဲဒၣ်ဖိၣ်ဃဲမုၣ်ဝါယၢ်လီၤနီၤ. ဖဲန့ၣ်ဝံၤကစီၤပၤန့ၣ် ရၤလီၤဝဲဒၣ်လံာ်နီၤ. ရၤလီၤဝဲဒၣ်လံာ်လဲၢ်သ့ၣ်တဖၣ်န့ၣ် ဖုနီၤ ရၤလီၤရၤလီၤရၤလီၤဝဲဒၣ်လံာ်သ့ၣ်တဖၣ်န့ၣ် ဟူထီၣ်မးလၢတၢ်တဲဒၣ်ဖိၣ်ဃဲမုၣ်ဝါယၢ်မိၢ်ယၢ်အအိၣ်နီၤ. ဖဲန့ၣ်ဝံၤဒီး ပှ့ၤဖိၣ်ဃဲမုၣ်ဝါယၢ်မိၢ်ယၢ်န့ၣ် တဲဒၣ် ကလဲၣ်ဖိၣ်ဃဲမုၣ်ဝါယၢ်တဂၤဒီး သးဆိကမိၣ်လၢတၢ်မ့ၢ်လဲၤလၢညၣ်ဖးဒိၣ်တဘိန့ၣ်အိၣ်ဒီး ညၣ်ဘိန့ၣ်ကအီၣ်ဒီး ဒီးလၢခံလၢလာ်တၢ်က့ၤကဲထီၣ်ကဒီးလၢကစီၤပၤမါယါလဲၣ်. တၢ်န့ၣ်ကဘၣ်မ့ၢ်လၢသးဖိမုၣ်အီၤ. ဖဲန့ၣ်ဝံၤဒီး အဝဲဒၣ်လဲၤလၢကစီၤပၤဟံၣ်န့ၣ် တဲဒၣ် ကဲနီၤ ပှၤကညီလၢမၤပူၤဖျဲးဝဲဒၣ် နဖိခွါညၣ်တဘိန့ၣ်နီၤ တမ့ၢ်ဝဲဒၣ်နီၢ်ဝါယၢ်ဘၣ် ကဲဝဲဒၣ်သးဖိမုၣ်. အဝဲလဲၤညံဝဲဒၣ်ယဲနီၤ. လဲၤညံဝဲဒၣ်ယဲန့ၣ်ဝံၤဒီးပှၤနီၤ ဖဲန့ၣ်ဝံၤကစီၤပၤဖိခွါဒီးသ့ၣ်ညါလီၤဒီး ပှၤလၢမၤပူၤဖျဲးအီၤန့ၣ် ကဲဝဲဒၣ် ဖိၣ်ဃဲမုၣ်ဝါယၢ်လီၤနီၤ. ဖဲန့ၣ်ဝံၤန့ၣ်နီၤ ကစီၤပၤဖိခွါန့ၣ်သ့ၣ်ညါဒၣ်လံနီၤ ဖိၣ်ဃဲမုၣ်ဝါယၢ်မိၢ်ယၢ်ဒီး လီၤကီဝဲဒၣ်တၢ်ကူၣ်ဘၣ်ကူၣ်ဒီး လီၤကီဝဲဒၣ်တၢ်ထူတၢ်တီၤ ဒီးတၢ်စုလီၢ်ခီၣ်ခိၣ်အဃိန့ၣ် အတၢ်ဟဲမၤနၢၤအီၣ်ဃီၣ်ဝဲဒၣ် ဖိၣ်ဃဲမုၣ်ဝါယၢ်န့ၣ်လီၤ. ဖဲန့ၣ်ဝံၤဒီး အဝဲဒၣ် ကစီၤပၤဖိခွါညၣ်ဘိန့ၣ် အဝဲစံးဝဲဒၣ် ဖိၣ်ဃဲမုၣ်ဝါယၢ်လၢတၢ်ဂ့ၢ်တၢ်ကျိၤလၢအမိၢ်ယၢ်န့ၣ်နီၤ မ့ၢ်ပှၤကညီကလဲၣ်ကလဲၣ်နီၤ. ဖဲန့ၣ်ဝံၤဒီး ဖိၣ်ဃဲမုၣ်ဝါယၢ်ဒီး ဒွးဒၣ်တပာ်ခူသူၣ်အတၢ်တူၢ်ဘၣ်လၢၤဘၣ်နီၤ. ဖဲဝံၤအဝဲတဲပၠးဝဲဒၣ်အဝၤလၢတၢ်ဂ့ၢ်တၢ်ကျိၤခဲလၢာ်ခဲဆ့လၢဘၣ်ဃးလၢ စးထီၣ်မ့ၢ်လၢအပၢ်သံန့ၣ်နီၤ အမိၢ်ယၢ်န့ၣ် မၤနၢၤအီၣ်ဃီၣ်ကန့ၣ်ကဘၣ်ကန့ၣ်ကဘၣ်နီၤ ဒီးဘၣ်တူၢ်တၢ်ဒီးမဲာ်ထံမဲာ်နိကိးမုၢ်နံၤဒဲးလီၤ. ဖဲန့ၣ်ဝံၤန့ၣ် ပှၤကစီၤပၤန့ၣ် ကိးဃီၤဝဲဒၣ်ပျဲၢ်ခိၣ်ဆၢၣ်ဘီဒီးတဲဒၣ်ကဲ လဲၤဖီၣ်ကွံာ်ဝဲဒၣ်ပှၤဒီမါဝၤခံဂၤန့ၣ် ဒီးပှၤဒီဖိမိၢ်ခံဂၤမး မ့ၢ်ပှၤကညီလၢလံၣ်လီအီၣ်တၢ်လီၤ. သးအိၣ်လၢသးထံလီၢ်ကီၢ်ပူၤအပူၤန့ၣ်နီၤ သးမ့ၢ်စီၤပၤတဂၤလၢပၢတၢ်ဒီးတီတီလိၤလိၤသူၣ်ကညီၤသးကညီၤတၢ် ဘၣ်ဆၣ်ပှၤကညီလၢမၤတၢ်တီတီလိၤလိၤန့ၣ်နီၤ သးကဘၣ်စံၣ်ညီၣ်အီၤလီၤနီၤ. ဖဲန့ၣ်ဝံၤဒီး ကစၢ်စီၤပၤပျဲၢ်အဘီၣ်သ့ၣ်တဖၣ်န့ၣ် လဲၤဖီၣ်ကွံာ်ဝဲဒၣ်ဖိၣ်ဃဲမုၣ်ဝါယၢ်အမိၢ်ယၢ်ဒီးအဖိမုၣ်န့ၣ် ဝံၤဘၣ်ဒီးပှၤအဝဲသ့ၣ်ခံဂၤန့ၣ် ဘၣ်အိၣ်ဝဲဒၣ်လၢထီၣ်ပူၤန့ၣ်နီၤ. ဖဲဝံၤမ့မ့ၢ်လၢဖိၣ်ဃဲမုၣ်ဝါယၢ်ဒီးပှၤဒူဖိသဝီဖိဒီးပှၤနီၤ တုၤမ့ၢ်လၢတၢ်ဆၢကတီၢ်ဘၣ်ဘီဒီး ပှၤဟဲအီၣ်ဖှိၣ်ဝဲဒၣ်ဖိၣ်ဃဲမုၣ်ဝါယၢ်ဒီး ကစီၤပၤဖိခွါအမိၢ်ဒီဒူၣ်ဒီထၢယၤနီၤ. တနီၤနီၤဒီးဟဲဒီးသူၣ်ဖှံသးညီဒီးနံၤဃိနံၤဃဲဂ့ၤမးနီၤ တၢ်တဲဒၣ်. ဝံၤဘၣ်ဒီးလၢခံန့ၣ် ဖိၣ်ဃဲမုၣ်ဝါယၢ်န့ၣ် အိၣ်ဘၣ်က့ၤဒၣ်မုာ်မုာ်ပၢၤပၢၤန့ၣ်နီၤ တဘၣ်ဖံးတဘၣ်မၤတၢ်ဒ်သိးလၢညါလၢၤဘၣ်. အဃိန့ၣ်ဘၣ်ဒီး တၢ်တဲတယုၢ်ဒီးကတၢၢ်ဝဲဒၣ်ဖဲလီၤနီၤ. ယဆိကမိၣ်တၢ်တဲတယုၢ်ကအိၣ်ယၤလၢအမံးနံး 40 လၢတနၣ်ရံၣ်ယၤဒီး အကဲဝဲဒၣ်ယတဲတၢ်န့ၣ်ချ့ယၤလၢယတသ့ၣ်ညါယဲၢ်ဘၣ်. အဃိန့ၣ်ဒီး ယတၢ်အိၣ်လီၤမုာ် 34 မံးနံးလီၤ. အဃိန့ၣ်ဒ်လဲၣ်ဒ်လဲၣ်ကဒီး တၢ်ဘျုးဖးဒိၣ်လၢသုဒိကနၣ်ယတၢ်လၢပျၢၤကိးဒ်နီၢ်ဒဲးန့ၣ်တက့ၢ်နီၤ. ဒီးယတဲမ့ၢ်လီၤတူာ်လီၤတဲာ်ဒီး ကွၢ်ပာ်န့ၢ်တၢ်ဂ့ၢ်ဆံးဘၣ်ကၢ်က့ၢ်နီၤ. ဒီးသုမ့ၢ်အဲၣ်ဒိးကနၣ်တၢ်မနုၤလဲၣ်အီၤဒီး သု comment ဖဲအဖီလာ်မး. ယဃုန့ၣ်သုမ့ၢ်ဘၣ်ဒီး ယအီၣ်တဲန့ၢ်ဝဲဒၣ်သု. အဃိန့ၣ်တၢ်ဘျုးဖးဒိၣ်.